ကဲ ကဲ ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါဒီး ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ကနၣ်မ့ၢ်မုာ်နီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢနတဲ like, share ဒီး subscribe ယဲ. တၢ်တဲဖျၢၣ်န့ၣ်နီၤ ကိးဒၣ်မံၤလၢနတဲ မိၤဆိဖါလ့က့နီၤ, မိၤဆိဖါလ့က့နီၤ လၢလဲၤမၤစၢၤဝဲတၢ်ဝံတၢ်နါလၢပျုၤပူၤနီၤ, မိၤဆိဖါလ့က့လၢလဲၤမၤစၢၤတၢ်ဝံတၢ်နါလၢပျုၤပူၤ. ဒီးမ့ၢ်တၢ်တဲဖျၢၣ်နီၤ အဂ့ၢ်အကျိၤဒုးကမၤသးဒ်လဲၣ်နီၤ, တမူတကိးမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဆိကမိၣ်ဒုးနီၤ ပတမၤယံာ်မၤနီၢ်ပသးလၢၤဘၣ်, ပကလဲၤညီလၢနတဲမိၤဆိဖါလ့က့အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢညါလၢပျၢၤန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤ အိၣ်ဒီးဝဲဒၣ်ဒီးနတဲပှၤဒီမိၢ်ဝၤခံဂၤယဲနီၤ. တၢ်လၢနတဲပှၤဒီမိၢ်ဝၤခံဂၤန့ၣ်ဒီး ဝဲထီၣ်ပှၢ်ဒုးတယံာ်ဒံးဘၣ်နီၤ, ပှၤဒီမိၢ်ဝၤခံဂၤန့ၣ် ထီၣ်ပှၢ်ဒုးကအိၣ်ညီဖဲနတဲတနံၣ်န့ၣ်လီၤနီၤ. ပှၤဒီမိၢ်ဝၤခံဂၤဒီး အဲၣ်လိာ်သးကွံလိာ်သးဒုးဒိၣ်မးနီၤ. မၤအီၣ်ခုးမၤအီၣ်သ့ၣ်ဒုး မၤအီၣ်ဝဲနတဲတၢ်လီၢ်နီၤ, တမ့ၢ်လၢနတဲ ခုးဒုးမၤအီၣ်တမ့ၢ်လၢအလဲၢ်ယဲၢ်ဘၣ်နီၤ, ခုးဒုးမၤအီၣ်ဒၣ်ဖဲနတဲတစဲးတမှဲးယဲၢ်နီၤ. ဒ်သိးလၢနတဲ အဝၤန့ၣ်နီၤ ကဲဒၣ်မိၤဆိယဲၢ်လီၤနီၤ. တၢ်မ့ၢ်တၢ်လၢအဝၤန့ၣ်နီၤ ကဲမိၤဆိသ့ၣ်ဒီး ပှၤတကိးဒၣ်မံၤသၣ်ဘၣ်နီၤ. ဖဲဝဲထီၣ်ပှၢ်ဒီးအမါဆၢကတီၢ်န့ၣ်ဒုး ဘၣ်ဃးလၢနတဲမိၤဆိတၢ်ဖံးတၢ်မၤန့ၣ်နီၤ, ဝဲအိၣ်ပတုာ်ဝဲဒီး အဝဲတမၤလၢၤဘၣ်နီၤ. ဝဲအိၣ်ဝဲနတဲဒီမိၢ်ဝၤခံဂၤန့ၣ် အိၣ်ဝဲတယံာ်တမီၢ်ဘၣ်ဒ်သိးလၢနတဲအမါန့ၣ်ဟီန့ၣ် ဒၢထီၣ်လံယဲၢ်နီၤ. တုၤလၢအမါဒၢထီၣ်တဘျီညါန့ၣ်ဒီး ပှၤ အံးဆွဲကွၢ်ဆွဲဝဲနတဲအမါဒီးဂ့ၤမးနီၤ, တၢ်လၢနတဲ အဝၤမိၤဆိဒီးန့ၣ်နီၤ တဒုးမၤဝဲဒၣ်ဘၣ်ဃးလၢတၢ်ဖံးတၢ်မၤနီၤ, တဟ့ၣ်မၤဝဲဒၣ်အမါန့ၣ်နီတမံၤဘၣ်နီၤ. တဲဝဲပှၤမုၣ်ပှၢ်ဧၢနီၤ, အံၤဒုးတလိၣ်နဖံးတၢ်မၤတၢ်ဘၣ်, ဘၣ်ဃးလၢခုးပူၤတၢ်ဖံးတၢ်မၤဒီး သးမၤသ့လီၤနီၤ. တခါကန့ၣ်ဒီး ဘၣ်ဃးလၢမိၤဆိတၢ်ဖံးတၢ်မၤဒီး တဲဝဲ တၢ်တမၤဒံးယဲၢ်ဘၣ်ဒီး သးထီၣ်ပှၢ်သီဒံးယါဒီး သးဘၣ်အိၣ်ဘှံးနီၤ, တနံၣ်ဧါတနံၣ်ဘျဲၣ်ဧါနီၤ. အမါတဲအီၤတဘၣ်တၢ်နီတမံၤဘၣ်နီၤ, ပှၤဖုပှၢ်ဧၢ, တၢ်သ့ၣ်တဖၣ်န့ၣ်ဒုး ခီလၢတဲဝဲမ့ၢ်ယံာ်ဒီးယံာ်ဒီး သးမၤစၢၤနၤသ့လီၤ. ဝဲတဲဝဲအမါန့ၣ်တလိၣ်ဘၣ်နီၤ. အမါန့ၣ်ဒီးဒၢထီၣ်ဆၢကတီၢ်ဖဲန့ၣ် ကအိၣ်ညီလၢ တဲ 7 လါ 8 လါ တုၤလၢ 9 လါယဲၢ်နီၤ, ပမ့ၢ်တဲလၢအဖုၣ်န့ၣ်ဒီး တထံၣ်ညါနီၤ ဒ်သိးလၢအမါန့ၣ်ဒုး ဟုးဖၢဆါအီၤလံနီၤ. ဟုးဖၢဆါတဘျီညါန့ၣ်နီၤ တဲဝဲပှၤ တဲဝဲပှၤဖုပှၢ်ဧၢနီၤ, တၢ်တနံၤညါဒုး ဘၣ်ဒီးယဖိကအိၣ်နီၤ, တဲဝဲယဖၢဒုး ပှၤဆါထီၣ်လံနီၤ, ပှၤတထံၣ်ညါန့ၣ် ဒ်သိးလၢနတဲ အဝၤမိၤဆိနီၤန့ၣ် လဲၤဝဲဒ်သိးလၢနတဲသဝီပူၤန့ၣ်နီၤ, လဲၤစးဝဲဒၣ်ပှၤ တဲဝဲမုၢ်ဂၢ်ဖါတံၢ်ဧၢနီၤ, ဘၣ်ဃးလၢဒူပူၤသဝီပူၤဒုး ဒ်သိးလၢပှၤဒုးအိၣ်ဖျဲၣ်ပှၤဖိဒုးတအိၣ်ယၤ တဲဝဲဒီး ခါကန့ၣ်ဒုး ယမါဒုး ဟုးဖၢဆါထီၣ်ပှၢ်တဃဲးလံ တဲဝဲ အတၢ်ဖိကအိၣ်လီၤ. ဒီးဖိဒိၣ်နလဲၤစးပယီၤလၢ တဲဖံသးပှၢ်န့ၣ် အဒုးအိၣ်ဖဲနတဲတၢ်ကပၤထံးန့ၣ် တဲဝဲနလဲၤစးပယီၤဝဲထံး တဲဝဲ, ဘၣ်သ့ၣ်သ့ၣ်ဒီးပှၤန့ၣ်ဒုး လၢညါန့ၣ်ဒုးအိၣ်ဖျဲၣ် နတဲပှၤဒံၣ်ပှၤဖိဒုး နတဲမၤမၤယဲၢ်လီၤနီၤ, မ့ၢ်ခါကန့ၣ်ဒုး မ့ၢ်ဒုးအိၣ်ဖျဲၣ်ဝဲဒၣ်ဒီး တဒုးအိၣ်ဖျဲၣ်လၢၤဘၣ်ဒီး ပတဲတသ့ဘၣ်မး တဲဝဲ. အၢဒီးနီၤ ဖဲန့ၣ်ဆၢကတီၢ်န့ၣ်ဒုး ဝဲဃုာ်ဒီးဝဲလဲၤလီၤ, ဝဲလဲၤလဲၤလဲၤတုၤဘျီညါန့ၣ်နီၤ လဲၤကိးဝဲ ဝ့ၢ်ဖံ, ဝ့ၢ်ဖံ, ပှၤဖံအီၤဒီးတဲဝဲ မ့ၢ်ဒီးယမၤတၢ်ဟဲကိးတၢ်တဂၤလဲၣ်နီၤ, တဲဝဲ လၢခံလၢညါတထံၣ်ဝဲဟဲကိးယၤလၢဖံလၢဖံနီတဂၤဒီး ဝဲကွၢ်လီၤဝဲ အၢ ဒီးတၢ်လံၤခွါ နကဲမရၤလီၤ တဲဝဲ. တမ့ၢ်ဘၣ်ဖံဒီး ခါကန့ၣ်ဒုး တဲဝဲ ယမ့ၢ်သးဟဲဃ့နၤတၢ်မၤစၢၤမး တဲဝဲ, လၢနတဲဝဲ ယမါဒုး တဲဝဲ ဟုးဖၢဆါထီၣ်ပှၢ်တဃဲးလီၤနီၤ, ခါကန့ၣ်ဒုး အဖိဆံးကအိၣ်လီၤ တဲဝဲ. ပှၤအံၤဒီး ယနၢ်ဟူလၢ ပှၤတဲနၤန့ၣ် နဒုးအိၣ်ဖျဲၣ်ပှၤဖိဆံးအံၤဒီး ဆိနၤဒီး ယဟဲကွၢ်နၤယါန့ၣ်မး တဲဝဲ. အၢဒီးတဲဝဲ မ့ၢ်ဘၣ်လဲၤတလဲၤဧါနီၤ, ပှၤ မ့မ့ၢ်လၢနတဲဖံသးပှၢ်ဒီး စံၣ်လီၤဝဲန့ၣ်နီၤ, စံၣ်လီၤဝဲ ကကိးကကိးကကိးဒီး ပှၤ ဝဲလဲၤဝဲန့ၣ်နီၤ, ဝဲလဲၤလဲၤတုၤဘျီညါန့ၣ်နီၤ, ကဲ အအံၤဒုးတဲဝဲ တဲဝဲတၢ်လံၤခွါဧၢနီၤ, အအံၤဒုးနဲဒၣ်ဒုးအိၣ်ခိးပာ်နၤလၢတၢ်ချၢ တဲဝဲ, ခါန့ၣ်ဒုးနီၤ ယကဒုးအိၣ်ဖျဲၣ်နၤနဖိလီၤ. အဝဲဝၢ်လီၤဝဲ လၢနတဲဒီးကိးပူၤန့ၣ် ဒုးအိၣ်ဖျဲၣ်ဝဲန့ၣ် မိၤဆိအမါဖိန့ၣ်နီၤ, ဒုးအိၣ်ဖျဲၣ်အိၣ်ဖျဲၣ်တကၠိဖိဒီးနီၤ, တၢ်အိၣ်ညီနၤ, တၢ်အိၣ်န့ၣ် တၢ်ဟီသီညါ ဝဲ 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 ဝဲ, ပှၤတထံၣ်ညါန့ၣ် ဒ်သိးလၢမိၤဆိန့ၣ် ပှၤ သူၣ်ခုသးခုယဲနီၤ, ပှၤတထံၣ်ညါဒီး တဲဝဲသးဖိဒုးအိၣ်လံ, တဲဝဲမ့ၢ်အပိာ်မုၣ်အပိာ်ခွါဒီးနီၤ ပှၤတယာ်ဝဲတဘၣ်ဒံးဘၣ်နီၤ, အိၣ်ခိးဝဲလၢနတဲဖံသးပှၢ်န့ၣ် ဝဲဟဲက့ၤထီၣ်န့ၣ်, ဖံသးပှၢ်န့ၣ်ဒုးတထံၣ်ညါန့ၣ်ဒုး မၤကဆှီဝဲဒ့အဖီဝဲတဘျီညါ ဘိၣ်ထီၣ်ဝဲလၢ ဘိၣ်ထီၣ်ဝဲဒၣ်လၢမူနီၢ်တဘျီညါန့ၣ်ဒီး ဝဲဟဲက့ၤထီၣ်ဝဲန့ၣ် ဝဲဟဲက့ၤထီၣ်တဘျီညါဒီး ဒီးစံးဝဲဖံ ဖဲလီၤဝံၤလံဧါ, တဲဝဲဝံၤလံမး တဲဝဲ, ဒီးအပိာ်မုၣ်မ့ၢ်အပိာ်ခွါလဲၣ် တဲဝဲ, အပှၢ်နဖိဒုးဖိခွါလီၤ တဲဝဲ, ပိာ်ခွါဒုးဒွၣ်လၢကနၣ်လီၤ တဲဝဲ, ပှၢ်တထံၣ်ညါန့ၣ် ဒ်သိးလၢနတဲ မိၤဆိတသးခုဝဲဒၣ်ယၤ ဘၣ်ပိာ်ဝဲဒုး မ့ၢ်ဒိၣ်ထီၣ်ခဲကီးဒုး ဘၣ်ဃးလၢ မိၤဆိတၢ်သ့တၢ်ဘၣ်ဒီး ယကမၤလိတထံၣ်ဝဲဒုး သးဖိခွါတဂၤဒုး, ဝဲတဲဒီးဖံမုၣ်ကမဲဖဲန့ၣ်ဝံၤတဘျီညါလီၤ ပှၢ်ဖံမုၣ်ကမဲတဲအီၤကဲ အအံၤဒုးယကဘၣ်က့ၤလီၤ, ဒီးမ့မ့ၢ်ကန့ၣ်နကန့ၣ်နီၤ အဝဲစံးဘျုးစံးဖှိၣ်ဝဲနတဲဖံမုၣ်ကမဲ ဝံၤတဘျီညါန့ၣ်လၢ တဲကကနးနးဝဲန့ၣ် ပှၢ်ဖံမုၣ်ကမဲန့ၣ်က့ၤဝဲန့ၣ်နီၤ, တထံၣ်ညါန့ၣ်ဝဲက့ၤလီၤဝဲလၢမါအိၣ်န့ၣ်နီၤ ကွၢ်လီၤဒၣ်ဒီးဖိခွါ ပှၢ်သူၣ်ခုသးခုလီၤ နတဲမိၤဆိန့ၣ် ဝဲကွၢ်ဒၣ်အဖိဝဲန့ၣ်ဒုး ပှၢ်အနံၣ်ယဲၢ်အလါအါလံယဲၢ်နီၤ ဒ်သိးလၢနတဲအဖိန့ၣ်ဒုး ကိးညါလၢနတဲ 2 နံၣ်အ 3 နံၣ်အလံနီၤ, အဖိခွါန့ၣ်နီၤ ကိးန့ၢ်ဒၣ်မံၤလၢ ဖါလ့က့နီၤ ဖါလ့က့, ပှၢ်နတဲဖါလ့က့ဒုး ဒိၣ်ဒၣ်ပိာ်ခွါတကနးလီၤနီၤ, ဝဲအိၣ်က့ၤဝဲနတဲဒီဖိမိၢ်ဒီဖိပၢ်သၢဂၤန့ၣ်နီၤ မ့မ့ၢ်လၢနတဲအမါဒီးဘၣ်ကွၢ်က့ၤဝဲအဖိန့ၣ် မ့မ့ၢ်လၢနတဲအပၢ်ဒုးနီၤ ပှၢ်တထံၣ်ညါန့ၣ်ဒီးလဲၤ ဒ်သိးလၢခုးပူၤလၢသံၣ်ပူၤတဘျီဘျီနီၤ လဲၤဃုအီၣ်ဃုအီဝဲတဘျီဘျီန့ၣ် မၤဝဲဝဲဒ်န့ၣ်နီၤ တနံၣ်ဘၣ်တနံၣ်နီၤ နတဲတလါဘၣ်တလါ, အနံၣ်ယဲၢ်အလါဝဲဒုး ဒ်သိးလၢနတဲဖါလ့က့အီၤန့ၣ်နီၤ တထံၣ်ညါန့ၣ်ဒုး ဖိသၣ်ခွါထီၣ်ကယီကယီလံနီၤ, တုၤလၢဖိသၣ်ခွါထီၣ်တဘျီညါန့ၣ်ဒုးနီၤ ပှၢ်အပၢ်န့ၣ် တၢ်ကိးလံနီၤ ကဲဖိခွါဧၢနီၤ နဟဲဆ့ၣ်နီၤလၢပၢ်ကပၤနီတကၠိဖိမးနီၤ ပၢ်ဒုးကစးဘၣ်ဃးနၤလၢတၢ်တမံၤတဲဝဲ, ဝဲလဲၤဆ့ၣ်နီၤဝဲန့ၣ်နီၤ ဒီးပၢ်ဧၢ တဲဝဲ နကစးမနုၤလဲၣ် တဲဝဲ, တမ့ၢ်ဘၣ်အံၤ တဲဝဲဖိခွါ, အအံၤဒုး ပှၢ် နၤဒုးခါကန့ၣ်ဒုး ဖိသၣ်ခွါထီၣ်ကယီကယီလံနီၤ ဘၣ်ဃးဒ်သိးလၢနီၤ မိၤဆိ အတၢ်ဖံးတၢ်မၤနီၤ တၢ်ဃုအီၣ်ဃုအီတပၤန့ၣ်ဒီး မ့ၢ်နသူၣ်အိၣ်သးအိၣ်ယၤဒီးပၢ် တဲဝဲသးအိၣ်လီၤမး ပၢ်တဲဝဲ တၢ်မ့ၢ်တၢ်ပှၤကညီလၢကမၤလိပှၤဒုးတအိၣ်ဘၣ်မး တဲဝဲ, တလိၣ်ဘၣ် ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ပၢ်ဒုးကမၤလိနၤသ့လီၤတဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ဒီး မ့မ့ၢ်ကန့ၣ်ကန့ၣ်နီၤ ဒ်သိးလၢနတဲ ဖါလ့က့အီၤန့ၣ်နီၤ တထံၣ်ညါန့ၣ်အီၤန့ၣ် အဝဲစးထီၣ်ပျးဝဲအပၢ်ခံလံနီၤ ဟးလၢပှၢ်ခိၣ်ပှၢ်ပူၤကဒံကဒါန့ၣ်နီၤ, ဝဲဟဲပျးဝဲဒၣ်အပၢ်ခံန့ၣ် အပၢ်မ့ၢ်ထံၣ်ဒ်သိးလၢနတဲ ဒ်သိးလၢနတဲတၤဟိအတဲထီးမံၤအီၤန့ၣ်နီၤ အပၢ်ပျဲခးလိထီၣ်လံနီၤ တဲ ဒ်သိးလၢနတဲ ဖါလ့က့န့ၣ်နီၤ မ့ၢ်ဘၣ်ဃးလၢခးကျိခးဝၣ်တပၤဒီး ပှၤကနးအံၤလီၤနီၤ တထံၣ်ညါန့ၣ်ဒုး ပှၤ ကဲ အအံၤဖိခွါဧၢ, နခးပျးဝဲတဲဝဲထီးမံၤတဒုဒံးနီၤ ပၢ်ဒုးပၢ်တခးဘၣ်, ပၢ်ဒုးကစံးလိထီၣ်နၤလီၤတဲဝဲနီၤ ဖဲန့ၣ်ဆၢကတီၢ်ဒီးဝဲထုးထီၣ်ဝဲကျိန့ၣ်နီၤ ဝဲညိၣ်ဝဲဒၣ်လိၤလိၤတဲထီးမံၤတဒု ပခးဒၣ်ဖဲန့ၣ် ဒီး ဝဲတထံၣ်ညါနီၤ တၢ်ရ့းလီၤညီဖဲန့ၣ်ပၢၢ်နီၤ တကိးတကအံၣ်တကအူနီတစဲးဘၣ်နီၤ ဝဲနီၤ ပၢ်ကွၢ်ကွၢ်ဝဲ တဲဝဲသးဖိခွါဖါလ့က့ဒုး တထံၣ်ညါဒုး ပှၤ စုခီၣ်ဒုးကနးလံမး တဲဝဲ, တထံၣ်ညါဝဲန့ၣ် ဝဲတတဲဆၢပၢ်တၢ်နီတမံၤဘၣ် ကဲ အအံၤဒုးပၢ် ပကလဲၤဖီၣ်န့ၢ်က့ၤထီးမံၤတဒုအီၤဒီး ပက့ၤကၠီနီၤ ဝဲလဲၤဖီၣ်န့ၢ်က့ၤဝဲဒၣ်နီၤ, လဲၤဖီၣ်န့ၢ်ဝဲဒၣ်ဝံၤတဘျီညါဒီး ဟးက့ၤကၠီတုၤဝဲလၢအဒၢးတဘျီညါန့ၣ် တၢ်တဲဒ်သိးလၢနတဲ မိၤဆိ နီၤ ဒီးအဖိခွါနတဲဖါလ့က့န့ၣ်နီၤ မ့ၢ်န့ၢ်အီၤတၢ်မံၤလၢ်န့ၣ် အသုသ့ၣ်န့ၣ်တဆါဝဲဒၣ်ဘၣ်, ဒုးအီၣ်ဒူဖိတဝီဖိနီၤ တဂၤတလိၣ်တဂၤတလိၣ်နီၤ မၤဝဲဒၣ်ဒ်န့ၣ်လီၤနီၤ, ပှၤနတဲဒ်သိးလၢနတဲ ဖါလ့က့နီၤဒီး ပှၤနတဲတနံၣ်ဒီးနတဲသ့ဒိၣ်ထီၣ်တက့ၢ်နီၤ တလါဒီးသ့ဒိၣ်ထီၣ်တက့ၢ်, တထံၣ်ညါန့ၣ်ဒီး ပှၤနီၤ ဒ်သိးလၢဒူဖိတဝီဖိန့ၣ်ဒီး တၢ်တကိးလၢနတဲဖါလ့က့လၢၤဘၣ်နီၤ တၢ်ကိးက့ၤလၢနတဲမိၤဆိဖါလ့က့နီၤ မိၤဆိဖါလ့က့နီၤ, ဒူဖိတဝီဖိနီၤ အီၣ်ဘၣ်တၢ်လၢ အစုဃံနီၤ ပှၤဘၣ်ဃးလၢတၢ်ဖိတၢ်လံၤဒ်နတဲတဘျုးလံနီၤ, မ့မ့ၢ်လၢနတဲအပၢ်န့ၣ်ဒီး မ့မ့ၢ်ဒ်သိးလၢမိၤဆိအတၢ်ဖံးတၢ်မၤနီၤ အဝဲတမၤဝဲဒၣ်လၢၤဘၣ်နီၤ အဝဲတဲဒၣ်ဖိခွါဒီး ပှၤပၢ်ဒီးပၢ်သးပှၢ်လံ ဖိခွါဧၢ, ဘၣ်ဃးလၢတၢ်သ့ၣ်တဖၣ်ဒီး ပှၤပၢ်တမၤလၢၤဘၣ်တဲဝဲ, ခါကန့ၣ်ဒုးနီၤ ကယဲၢ်မ့ၢ်လၢတၢ်သ့တၢ်ဘၣ်လၢအိၣ်ဒီးပၢ်သ့ၣ်တဖၣ်ဒီး ပၢ်ဒုးကဟ့ၣ်လီၤနၤနီၤ ပှၤအပၢ်န့ၣ်ဟ့ၣ်လီၤဝဲအဘၣ်ဃးဒ်သိးလၢနီၤ တၢ်အူတၢ်ပီန့ၣ် တစဲးတမှဲဖိယဲနီၤ တဲဝဲ အပၢ်န့ၣ် တဲဝဲအဖိခွါန့ၣ် အအံၤတမ့ၢ်ဘၣ်ဖိခွါဧၢ, နမ့ၢ်ဟးဘၣ်ဒ်သိးလၢနီၤ ပှၢ်ဒိၣ်ပှၢ်ယီၤပူၤန့ၣ် အိၣ်ဒီးတၢ်ကမၤကဒါနမဲာ်သ့ၣ်အိၣ် တဲဝဲ, တၢ်သ့ၣ်တဖၣ်န့ၣ်ဒုး နတဘၣ်လိၣ်နာ်အီၤဘၣ် တဲဝဲ, နမ့ၢ်နာ်အီၤဒုး ခဲကိးဒုးကကဲထီၣ်က့ၤတၢ်ကီတၢ်ခဲလၢနဂီၢ်ဒီး မၤစၢၤနၤတသ့ဘၣ်နီၤ. ဝဲတဲပၠးဝဲအဖိန့ၣ်နီၤ ဘၣ်ဃးလၢ မိၤဆိအတၢ်လဲၤခီဖျိန့ၣ်နီၤ တဆီဝံၤတဆီ တဆီဝံၤတဆီ, ဒ်သိးလၢနတဲမိၤဆိဖးလ့က့ၤအီၤဒုး ပှၤကနၣ်ဝဲဒၣ်ဒုးသ့ထီၣ်လံနီၤ. တထံၣ်ညါဒုးနၢ်ဝဲပၢဖးဒိၣ်လံ ဘၣ်ဃးလၢမိၤဆိအတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ. အပၢ်န့ၣ်နီၤ မၤလိအဝံၤလၢာ်ဘျီညါန့ၣ် ဟ့ၣ်လီၤတၢ်ကူၣ်ဘၣ်ကူၣ်သ့ဒုးဝံၤလၢာ်လံနီၤ. ဒ်သိးလၢနတဲတၢ်တနံၤန့ၣ် ဝဲတဲဝဲဒၣ်အမိၢ်န့ၣ်နီၤ ပှၢ်မိၢ်အံၤဒုး ခဲမုၢ်ဆ့ၣ်ဒုး ယကလဲၤဃုအီၣ်လဲၤဃးအီၣ်ညီလၢပှၢ်ပူၤနီတထံၣ်ဖိဧၢ တဲဝဲ. ဒီးအမိၢ်တဲအီၤ နမ့ၢ်လဲၤတလဲၤမး တဲဝဲ တဘၣ်တၢ်နီတမံၤဘၣ်. ဒ်သိးလၢမုၢ်ဆ့ၣ်ထီၣ်န့ၣ်နီၤ အမိၢ်န့ၣ် ဂဲၤဆၢထၢၣ်ဖီန့ၢ်တ့ၢ်အီၣ်န့ၢ်အတၢ်အီၣ်တၢ်အီဝံၤတဘျီညါန့ၣ်ဒီး ပှၤဘိၣ်ထီၣ်ဝဲဒၣ်ဒီးအမ့ၤတဘိအံၤနီၤ နတဲမိၤဆိနတဲဖးလ့က့ၤန့ၣ် ဘိၣ်ထီၣ်ဝဲဒၣ်ဝံၤတဘျီညါန့ၣ်ဝဲန့ၣ် ဝဲလဲၤလီၤနီၤ. ဝဲလဲၤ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 ခီလီၤညီလၢ နတဲပှၢ်ဆူၣ်ပှၢ်ကိၤတဘ့ၣ်ယဲနီၤ. လဲၤဝဲတုၤလၢပှၢ်ဆူၣ်ပှၢ်ကိၤတဘ့ၣ်န့ၣ်ဝဲဒီး ပှၢ်ဘၣ်ဃးလၢ နတဲထိၣ်ဖိလံၣ်ဖိန့ၣ်နီၤ တပှ့ၤသီၣ်ဘၣ်နီၤ. တၢ်အိၣ်ညီဘှ့ၣ်ယုၢ်ကလာ်နီၤ လီၤကဟုလီၤကညီဂ့ၤမးနီၤ တၢ်လၢပှၢ်ဆူၣ်ပှၢ်ကိၤတဘ့ၣ်အပူၤန့ၣ်နီၤ. ပှၢ်တထံၣ်ညါန့ၣ်ဒုး ဒီးမိၤဆိဖးလ့က့ၤဒၣ်ဒီးမ့ၢ်ဝဲလဲၣ်နီၤ တဲဝဲ, တၢ်လီၢ်တၢ်ကျဲလၢတနၢ်ဟူတၢ်သီၣ်တၢ်သဲနီတမံၤလဲၣ် တဲဝဲ, လီၤတိၢ်လီၤဆီဘၣ်သးဒိၣ်လဲၣ်နီၤ. ပှၢ်ဝဲဟးစၢ်ကွၢ်တၢ်ဖဲန့ၣ်ဃဲ ဃဲဃဲ, ဟးစၢ်ကွၢ်တၢ်ဒီး တၢ်အံၤဒုးမုၢ်ကဘၣ်လီၤဒုး ပှၢ်လိာ်ညါလီၤပၠးလီၤနီၤ. တထံၣ်ညါန့ၣ်ဒုး တထံၣ်ညါန့ၣ်နီၤ ကနၣ်ဝဲလၢမုၢ်ကဘၣ်တဘျီညါန့ၣ် ဝဲဟးဃုဆိန့ၢ်ဝဲတဲလၢအလီၢ်အကျဲန့ၣ်နီၤ. ဝဲဟးဃုဆိန့ၢ်ဝဲဒၣ်အလီၢ်အကျဲဝံၤတဘျီညါန့ၣ်ဒီး ဝဲထီၣ်တ့ဝဲနီၤ အလီၢ်န့ၣ်လၢသ့ခံနီၤ ကမံလၢဒ်သိးဟီၣ်ခိၣ်ခိၣ်တမံတဘူၣ်ဘၣ်. အါတက့ၢ်ဒုးမိၤဆိနီၤ ဒ်သိးလၢနီၤ မိၤဆိလၢမ့ၢ်ဟးလၢပှၢ်ခိၣ်ပှၢ်ပူၤန့ၣ် အါတက့ၢ်လၢကဘၣ်မံလၢသ့ခံလီၤ. သ့ၣ်ခီၣ်ထံးဒုးမံတဘူၣ်ဘၣ်နီၤ. ဝဲထီၣ်တ့ဝဲအလီၢ်ကျဲလၢသ့ၣ်ခံဝံၤတဘျီညါဝဲနီၤ အိၣ်ဝဲဃဲနီၤ အိၣ်ခိးနၢ်ဝဲဒၣ်န့ၣ်ဒုး ပှၢ်ခိၣ်တီန့ၣ်ဒုးနီၤ ဒ်သိးလၢနတဲဒွဲၣ်ဖိအတက့ၢ်ဖိဒုးကိးသီန့ၣ်နီၤ ကရံ ကရံ တုၤညီလၢနတဲဖးဖီမုၢ်န့ၣ်ဒုး ပှၢ်ဘှ့ၣ်ညီပြ့နၤနီၤ နတဲဒွဲၣ်ဖိတက့ၢ်ဖိန့ၣ် တကိးသီဝဲနီတမံၤလၢၤဘၣ်နီၤ. ပှၢ်နတဲမိၤဆိဖးလ့က့ၤဒုး ဝ့ၢ်မ့ၢ်ဝဲလၢနီၤ တၢ်တခါဒုးလီၤတိၢ်လီၤဆီဒိၣ်လဲၣ် ဒ်သိးလၢနီၤ အဝဲဟးဘၣ်ဒ်သိးပှၢ်ခိၣ်ပှၢ်ပူၤန့ၣ်ဒုး အဝဲတဟးဘၣ်တဂၤဘၣ် ကဒုး အဝဲတဟးကကြီမး အါတက့ၢ်လၢအပူၤကွံာ်န့ၣ် အဝဲဟးဝဲဒၣ်ဒီးအပၢ်န့ၣ် ယၤန့ၣ်ဟးဝဲခံဂၤခံဂၤ မ့မ့ၢ်ဒ်သိးလၢတၢ်တဝီညါန့ၣ်ဒီး မ့ၢ်အသးအိၣ်ထီၣ်ဒ်လဲၣ်နီၤ အဝဲဟဲဝဲန့ၣ်တဂၤလီၤ. ဝဲကနၣ်ဝဲဒၣ် ပှၢ်အိၣ်တကၠိဖိန့ၣ်နီၤ ဒ်သိးလၢနီၤ တၢ်ဟဲကိးသီတမံၤနီၤ တၢ်ကိးသီ မိၤဆိ မိၤဆိလ့က့ၤ မိၤဆိလ့က့ၤ ပှၢ်တၢ်ဟဲကိးသီတၢ်န့ၣ်ဒုး ကလုၢ်န့ၣ်ဟဲသီညါ ဝဲကနၣ်တၢ်တခါဒုး ကလုၢ်သီၣ်ဒုးလီၤတိၢ်လီၤဆီဒိၣ်လဲၣ်နီၤ တထံၣ်လၢအကစူၤကစၢ်ယဲဘၣ်တဲဝဲ ပှၢ်နီၤ တထံၣ်ညါဒုး ဝဲအိၣ်ခိးကနၣ်ဝဲဒၣ်ဃဲနီၤ မ့မ့ၢ်လၢအကျိနီၤ ပှၢ်ကတဲာ်ကတီၤပာ်ထီၣ်ဝဲဒၣ်ကနးလံ ဝဲဒုး ဟဲရ့ၣ်ဝဲဒုး မ့ၢ်ဟဲဒုး မ့ၢ်တတဲတၢ်နီတမံၤဧါဒုး ပှၢ်ဝဲဒုးယခွဲးလီၤနီၤ အိၣ်ခိးဒၣ်ဒုး ခိးဝဲဒဲဃ့ဃ့လီၤနီၤ အိၣ်ခိး အိၣ်ခိး အိၣ်ခိးဝဲတကၠိဖိန့ၣ်ဒုးနီၤ အတၢ်ဟဲပၢၢ်ညါလၢ နတဲဒ်သိး တၢ်ဝံတၢ်နါတဒုနီၤ တၢ်ဝံတၢ်နါတဒုန့ၣ် ပှၢ် အမဲာ်သၣ်ဒုးနီၤ ကွၢ်ဒုးလီၤဃာ်တၢ်ဝံတၢ်နါနီၤ တဲဒ်သိးပှၤကညီမုၢ်ဆ့ၣ်မုၢ်ဂီၤနီၤ ဝဲကွၢ်ထီၣ်ဝဲဒၣ်န့ၣ်နီၤ ဝဲကွၢ်ထီၣ်ဒ်သိးလၢနတဲသ့ၣ်ခံနီၤ ဝဲကွၢ်ထီၣ်ဝဲဒၣ်ခွါမုၣ်ဆိ ကွၢ်ထီၣ်ကွၢ်ထီၣ်ကွၢ်ဝဲ ခွါမုၣ်ဆိလ့က့ၤ ခွါမုၣ်ဆိလ့က့ၤ ပှၢ်တမ့ၢ်ဘၣ်အံၤ တဲဝဲ အအံၤဒုးတဲဝဲ ယသ့ၣ်ညါလၢနီၤ နဟဲနုာ်လီၤပှၢ်တဘ့ၣ်အပူၤဒုးတဲဝဲ ပှၢ်အအံၤဒုးယလိၣ်ဘၣ်တၢ်မၤစၢၤ လၢနတဲမုၣ်ဆိဖးလ့က့ၤအီၤန့ၣ်နီၤ တၢ်တဲအီၤ နလိၣ်ဘၣ်တၢ်မၤစၢၤမနုၤလဲၣ်နီၤ တဲဝဲ တမ့ၢ်ဘၣ်အံၤ တဲဝဲ ခါကန့ၣ်န့ၣ်တဲဝဲ ယလီၤဘၣ်တၢ်ကီတၢ်ခဲဒုးဖးဒိၣ်ညါ တဲဝဲ ဆိကမိၣ်သးယကမၢနလဲၤမၤစၢၤယၤလၢပျုၤပူၤတခီပၤန့ၣ်ဒီး တဲဝဲလၢပျုၤပူၤတခီပၤဒုးပလဲၤသ့ဝဲလဲၣ် တဲဝဲ ဝဲဒၣ်ပကဲပှၤကညီဒီး တဲဝဲပအိၣ်လၢဒူလၢခိဒီး နမၢပလဲၤလၢပျုၤပူၤတပၤဒုးပှၢ် တဲဝဲယလဲၤတသ့ဘၣ်နီၤ ဝဲတဲဝဲဒၣ်နီၤ ဝဲတဲတဲလိာ်သးဖဲန့ၣ်ဝံၤတကၠိဖိန့ၣ်နီၤ ဒ်သိးလၢ နတဲတၢ်နါတဒုအီၤန့ၣ် ဝဲအိၣ်တကၠိဖိန့ၣ် အဝဲလီၤမၢ်ပ့ၤနီၤ ဒီးနတဲ မုၣ်ဆိဖးလ့က့ၤန့ၣ် ကွၢ်လီၤဝဲဒၣ်ဒီး တထံၣ်တၢ်နီတမံၤလၢၤ ဒီးတၢ်တခါဒုးလီၤတိၢ်လီၤဆီဒိၣ်လဲၣ်နီၤနီၤ တထံၣ်ညါန့ၣ် ပှၤဝဲဟးကွၢ်ကွၢ်ဒုးနီၤ ထံၣ်ဝဲတၢ်နီတမံၤလၢၤဘၣ်နီၤ. ပှၤတထံၣ်ဘၣ်ဘၣ်န့ၣ် ဝဲအိၣ်ဒီးဝဲန့ၣ် ဝဲအိၣ်အိၣ်အိၣ် ပှၤ ဒ်သိးလၢနီၤ အမဲာ်ဘ့ၣ်ဒုးဃၢၤထီၣ်လံနီၤ. မဲာ်ဘ့ၣ်ဃၢၤထီၣ်တဘျီညါန့ၣ်ဒီး ပှၤဝဲမံကမၣ်ညီသးနီၤ. ဝဲမံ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 ဝဲဒီး ပှၤထံၣ်ညါဒီးမုၢ်ဝါန့ၣ်နီၤ. တဲမိၤဆိဖါလ့က့န့ၣ်နီၤ တန့ၢ်အီၣ်ဝဲဒၣ်ဘၣ်ဃးလၢ တဲတၢ်ဖိတၢ်လံၤန့ၣ်နီတမံၤဘၣ်. မုၢ်ဝါထီၣ်တဘျီညါဝဲန့ၣ် ဝဲဟးက့ၤစံၣ်လီၤဝဲန့ၣ်နီၤ. ဝဲဟးက့ၤစံၣ်လီၤစံၣ်လီၤတုၤလၢသ့ၣ်ခီၣ်ထံးတဘျီညါဝဲန့ၣ် ပှၤ ဝဲဆိကမိၣ်ထီၣ်တမုာ်ဘၣ်နၤ တဲမိၤဆိဖါလ့က့န့ၣ် ဆိကမိၣ်ဝဲဖဲမနၤဒ်တၢ်တခါဒုး မ့ၢ်တၢ်နီၢ်ကီၢ် မ့ၢ်တၢ်မံမီၢ် မ့ၢ်တၢ်ဆိကမိၣ်ဧါနီၤ. ဝဲတယာ်ဝဲတဘၣ်ဘၣ်နၤနီၤ တထံၣ်ညါန့ၣ် ဝဲက့ၤလီၤနီၤ. ဝဲက့ၤက့ၤဒီးက့ၤက့ၤ ပမ့ၢ်တဲလၢဖုၣ်နီၤ ဝဲက့ၤတုၤဝဲလၢအပၢ်အိၣ်န့ၣ် က့ၤတုၤလၢအပၢ်အိၣ်တဘျီညါဒီး ပှၤ အပၢ်ကဒီးဖဲလဲၣ်နၤဖိခွါ နလဲၤဟးတၢ်တနၤညါန့ၣ် တထံၣ်နဟးက့ၤကၠီၤတၢ်နီတမံၤလဲၣ်နၤတဲဝဲ. ပှၤပၢ်ဧၢနီၤ တၢ်လဲၤဟးတၢ်တဝီညါဒီး တၢ်ထံၣ်တၢ်ဒီးလီၤတိၢ်လီၤဆီဖးဒိၣ်ညါ အအံၤဒုးလၢမိၤဆိတၢ်ဖံးတၢ်မၤဘၣ်ဒီး တၢ်ကၢၣ်သးကလ့သးမၤက့ၤ ပှၤ ဒီးဘၣ်လဲၣ်နၤဖိခွါတဲဝဲ. တမ့ၢ်ဘၣ်အံၤနီၤ သးလဲၤတၢ်တဝီညါ သးထံၣ်ကသးလၢတၢ်ဝံတၢ်နါတဒုန့ၣ် တၢ်ဟဲဃ့တၢ်မၤစၢၤလၢသးအိၣ်န့ၣ်အပၢ် တၢ်မၢဝဲယလဲၤမၤစၢၤဒ်သိးလၢပျုၤပူၤန့ၣ် ယတဲအီၤလဲၤမၤစၢၤနၤသ့ဝဲလဲၣ် ယဒၣ်ယကဲပှၤဒူလၢခိၣ် ယကဲပှၤကညီဖိဒီးတဲဝဲ တမ့ၢ်ယက့ၤလၢပျုၤဒီး သးတဲအီၤကန့ၣ်ဝံၤတကၠိဖိဝဲန့ၣ် အတၢ်လီၤမၢ်နၤပၢ်တဲဝဲ တၢ်လီၤကမၢကမၣ်ဒိၣ်မးတဲဝဲ. ပှၤတထံၣ်ညါဒီး ဝဲတဲပၢ်ပှၢ်ဘၣ်ဒီးမိၤဆိတၢ်ဖံးတၢ်မၤဒီး သးကအိၣ်ဘှံးဆိညီထံၣ်ဧါဒီးနီၤတဲဝဲ, သးကပတုာ်ဆိညီတဲဝဲ, ဘၣ်ဃးလၢတၢ်ဖိတၢ်လံၤဒီး လၢအပူၤကွံာ်ဒီးသးမၤသံဘၣ်ဒီးဖးအါလံမၢ်တဲဝဲ, ဒီးခါကန့ၣ်ဒီးသးတယာ်ဘၣ်ဘၣ် မ့ၢ်အတၢ်ဟဲတဲပျီပာ်သးန့ၣ်ဒီးသးတယာ်ဘၣ်ဘၣ်. ဝဲတဲဝဲဒၣ်ပၢ်န့ၣ် ဝဲတဲပျးဝဲအပၢ်တဆီန့ၣ်တဆီ တဆီတဆီ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီးအပၢ်န့ၣ်နီၤ တတဲပိၢ်တဲအါတၢ်နီတမံၤဘၣ်နီၤ တဲဒ်သိးမိၤဆိဖးလံက့န့ၣ်နီၤ အပၢ်တဲအီၤဒီး နမ့ၢ်ပတုာ်ဒီးပတုာ်ယၤ, တထံၣ်ညါန့ၣ်ဒီး ဘၣ်ဃးလၢ နတဲမိၤဆိဖးလံက့န့ၣ် ဝဲအိၣ်ပတုာ်ဝဲနတဲဒ်သိးလၢမိၤဆိန့ၣ် နတဲတကၠိတလီယဲနီၤ, ဝဲအိၣ်ပတုာ်မိၤဆိန့ၣ်တကးဒံးဘၣ်နီၤ ဘၣ်ဃးလၢဒ်သိးတၢ်သးသမူန့ၣ်နီၤ အဝဲတအီၣ်ဘၣ်, ဝဲအီၣ်ဒ်သိးလၢ နတဲတၢ်သူတၢ်သၣ်နီၤ ဝဲအီၣ်ဝဲနတဲဒ်သိးသဲးသးလိၤလီၤနီၤ တထံၣ်ညါန့ၣ် ပှၤဝဲအိၣ်ဝဲဒၣ်ဖဲန့ၣ်ဒုး ကထီၣ်ဘးညါလၢ နတဲတလါခံလါဒီး ပှၤ ဒူဖိတဝီဖိန့ၣ် ကီၢ်ကးယဲနီၤ ဒီးတၢ်တီညါန့ၣ် တထံၣ်သးခွါမိၤဆိဖးလံက့ဒၣ်ဒီး တဲဝဲ တၢ်လဲၤညါလၢပှၢ်ခိၣ် တၢ်လဲၤညါလၢပှၢ်ပူၤလဲၤလဲၤနၤ တဲဝဲ, မ့ၢ်အမၤက့ၤဝဲအီၣ်ဝဲကါလဲၣ်နၤ တထံၣ်ညါန့ၣ် ပှၤကးလီၤသးတဆၢညါန့ၣ်နီၤ, ကးလီၤသးဝံၤတဘျီညါန့ၣ်ကဲတဲဝဲ, မ့မ့ၢ်ယၤပကလဲၤဟးညီလၢအဒၢးတကၠိဖိဧါတဲဝဲ, ဝဲဃိးထီၣ်ဒီးအဝဲလဲၤဝဲန့ၣ်နီၤ, ဝဲလဲၤလဲၤတုၤဘျီညါန့ၣ်နီၤ လဲၤကိးဝဲ, ဝ့ဖါတံၢ်, ဝ့ဖါတံၢ်, ဟၢ တဘၣ်လီၤဖိဒိၣ်တဲဝဲ, ဒီးနဖိခွါ ဖးလံက့အိၣ်ဧါတဲဝဲ, အတၢ်အိၣ်မးတဲဝဲ, ဒီး ဘၣ်ဃးလၢတၢ်တီညါတထံၣ်အလဲၤဟးညီလၢပှၢ်ခိၣ်လၢပှၢ်ပူၤလဲၤလဲၤနၤတဲဝဲ, အတလဲၤလၢၤဘၣ်ဒီးတဲဝဲ ဖိဒိၣ်ခီမ့ၢ်လၢနီၤ တၢ်ကဲထီၣ်သးဒီးအဝဲထံၣ်တၢ်ယၤန့ၣ်ဝဲန့ၣ်, အကစၢ်တဲဒၣ်မးနီၤ, ဘၣ်ဃးလၢမိၤဆိတၢ်ဖံးတၢ်မၤဒီး အဝဲကပတုာ်ဆိဝဲဒၣ်တကၠိဖိမး, တမ့ၢ်လၢအဝဲတမၤဘၣ်ဒီး တမ့ၢ်အဝဲကမၤ, အဝဲဒ်သိးအဝဲကအိၣ်ပတုာ်ဆိဝဲတကၠိဖိယၤန့ၣ်န့ၣ်မး, အကန့ၣ်ဟီ, လီၤဝဲတထံၣ်ညီတဲတီလၢၤဒီး တဲဝဲတၢ်တဘျီညါအံၤ, နတဲလၢ အဝဲကအိၣ်ဘှံးဆိနီၤ ကစၢ်တဲဝဲကအိၣ်ဘှံးဆိမး, နခါန့ၣ် အဝဲဟဲကးဒၣ်ဝံၤတဘျီညါ, လီၤတိၢ်လီၤဆီဒီးတအိၣ်ဘၣ်အံၤ တဲဝဲဖါတံၢ်, အိၣ်လၢပမၢသးသ့ၣ်ညါဒီး တဲဝဲပဟဲသံကွၢ်ပၠးနၤကန့ၣ်တၢ်လီၤ. တၢ်လၢခံလၢညါဒီး ပထံၣ်လဲၤလၢပှၢ်ပူၤမးမးဒီး ခီမ့ၢ်လၢကၠီဒုးတထံၣ်လဲၤနီတဘျီန့ၣ် ပှၤခိၣ်ဃိန့ၣ် အလီၤကမၢကမၣ်ယဲ တဲဝဲဖါတံၢ်, ဆိသးပဟဲသံကွၢ်ပၠးနၤကအံၤတၢ်လီၤ. အအိၣ်ဘှံးဆိ, ဝဲအိၣ်ဘှံးဆိကန့ၣ်တၢ်လီၤနီၤ, တဲဒ်သိးလၢဖါတံၢ်န့ၣ် အတၢ်တဲပၠးန့ၣ်နီၤ. တထံၣ်ညါန့ၣ်ဝဲဃိးဒီးန့ၣ် ဝဲက့ၤဝဲန့ၣ်နီၤ, မ့မ့ၢ်လၢနတဲ မိၤဆိဖးလံက့အီၤန့ၣ်နီၤ ဒ်သိးလၢနတဲတၢ်တနၤန့ၣ်နီၤ, ဝဲမံဝဲဒၣ်န့ၣ်နီၤ ဝဲမံမီၢ်ဝဲဒၣ်န့ၣ် ပှၤ, ဝဲမံမီၢ်ဝဲဒၣ်ဒ်သိးလၢနီၤ လၢပျုၤပူၤန့ၣ်နီၤ, တၢ်ဟဲဃ့အတၢ်မၤစၢၤနီၤ, တၢ်ဟဲဃ့အတၢ်မၤစၢၤန့ၣ်နီၤ တၢ်တဲအီၤပှၤ ခွါမိၤဆိလံက့ဧၢနီၤ ခါကန့ၣ်ဒုးတဲဝဲ ပအိၣ်လၢပျုၤပူၤဒုးတဲဝဲ ပလိၣ်ဘၣ်နတၢ်မၤစၢၤ တဲဝဲ ပလိၣ်ဘၣ်လၢနကဟဲမၤစၢၤပှၤနီၤ. ဝဲမံမီၢ်ဒၣ်ယၤန့ၣ် ပှၤတကၠိဖိန့ၣ် ဝဲနၢ်ဟူလၢတၢ်ဟဲတဲ ဝဲနီၣ်သးန့ၣ်နီၤ ဒ်သိးလၢ တၢ်ဘှံးအသးနီၤ ဝဲလီၤဘှံးယဲနီၤ, ဝဲကသါညါ ပ ပှၤဝဲဆိကမိၣ်ထီၣ်ဒၣ်အ့ဒီး တၢ်တခါမ့ၢ်တၢ်မံမီၤဒီး တၢ်နီၢ်ကီၢ်ဒုး ပှၤနီၤ တယာ်တဘၣ်ဘၣ်နၤနီၤ. ဖဲန့ၣ်ဆၢကတီၢ်ဒ်သိးလၢ တဲမုၢ်ဝါထီၣ်တဘျီညါဒုး ဝဲတဲပၠးအပၢ်ဘၣ်နီၤနီၤ, ဆိကမိၣ်ဝဲလၢမံမီၢ်တခီတဘျီညါမ့ၢ်ဝံၤအီၤဒုးဝံၤလၢ်ဒီးနီၤ, ဝဲတဲပၠးအပၢ်လၢနတဲဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်နီၤ. ဝဲအိၣ်ဝဲန့ၣ်နီၤ, ဝဲအိၣ်အိၣ်ဒ်သိးလၢနတဲမုၢ်နၤခီဒုး ဝဲမံဒီးလၢမုၢ်နၤခီန့ၣ် ဝဲမံမီၢ်ဒီးနီၤ, ဝဲမံမီၢ်တၢ်တခါန့ၣ် တမျိုးလီၢ်လီၢ်နီၤ, တၢ်ဃ့အီၤတၢ်မၤစၢၤ မၢလဲၤမၤစၢၤအီၤနီၤ, တထံၣ်ညါန့ၣ်ဒုး ဒ်သိးလၢနတဲ မိၤဆိဖါလ့က့အီၤန့ၣ် ဝဲနီၣ်လီၤသးန့ၣ်နီၤ, ပှၤတူၢ်ဘၣ်ဝဲတမုာ်ဘၣ်နီၤ, တူၢ်ဘၣ်ဝဲဒ်သိးလၢတၢ်ဘှံးအသးနီၤ, ပှၤတထံၣ်ညါဒုး ဝဲမံက့ၤတန့ၢ်ဘၣ်နီၤ, ဝဲအိၣ်အိၣ်အိၣ်ဒီးမုၢ်ဝါညီယဲနီၤ, မုၢ်ဝါတဘျီညါန့ၣ်ဒုး ဝဲတဲပၠးဝဲအပၢ်န့ၣ် ပှၤပၢ်ဧၢနီၤ, ဘၣ်ဃးလၢ သးမံမီၢ်တၢ်တခါဒီး ပှၤလီၤတိၢ်လီၤဆီဘၣ်သးဒိၣ်မး တဲဝဲပၢ်, ဒီးအလီၤတိၢ်လီၤဆီကလဲၣ်နၤ ဖိခွါတဲဝဲ, တဒံးဘၣ်ဂ့ၤပၢ်, မံမီၢ်ဒ်သိးလၢယလဲၤအိၣ်ခိးဒၣ်လၢယကဲမိၤဆိန့ၣ်လဲၣ် တဲဝဲ, ဟဲဃ့ယၤတၢ်မၤစၢၤ တဲဝဲ, မၢယလဲၤမၤစၢၤအီၤ တၢ် ပှၤတၢ်တခါဒုးတၢ်ကီနၤပၢ် တဲဝဲ, ဒီးအပၢ်တဲ ဘၣ်ဃးလၢတၢ်သ့ၣ်တဖၣ်ဒီးနီၤ ပှၤဟဲကိးနၤလၢပျုၤပူၤတခါဒီး ဆိကမိၣ်ဒီး အလိၣ်ဘၣ်နတၢ်မၤစၢၤဒုးကအိၣ်ဘၣ်ဒီးနီၤ, အပၢ်တဲ မ့ၢ်တလိၣ်ဘၣ်နတၢ်မၤစၢၤဘၣ်ဒီး အဝဲတဒုးမံမီၢ်နၤလၢၤဘၣ် ဖိခွါဧၢ, ဒီးခါကန့ၣ်ဒုး တဲဝဲ, ဝဲလိၣ်ဘၣ်နတၢ်မၤစၢၤဒီး နကဘၣ်လဲၤမၤစၢၤလီၤ တဲဝဲ, ပှၤနီၤ ဝဲတဲဝဲပၢ်ဒီး ပဒုးအီၣ်သဲးသးလိၤပီန့ၢ်တနံၣ်ဘျဲၣ်ဒုး နတၢ်ဒုး ဘၣ်စးထီၣ်ဖီၣ်ဒီးကျိဝၣ်လီၤဒီး ပှၤနတၢ်ဒုးအလိၤညါပၠးလီၤ, တဘၣ်နီတမံၤဘၣ်နီၤ ဖိခွါ, ဖဲန့ၣ်ဆၢကတီၢ်န့ၣ်န့ၣ် ဝဲတဲတကိးဒၣ်ဒီးအပၢ်ခံဂၤန့ၣ် ဃဲ ဃဲ ဃဲ, အမိၢ်ကိးကဲ ဖိခွါဧၢ, အအံၤ ဟးက့ၤအီၣ်မ့ၤအီထံအီၤ တဲဝဲ, မိၢ်ဒုးတ့အီၣ်က့ၤနတၢ်ဝံၤလံနီၤ, ဟးက့ၤအီၣ်ဝဲမ့ၤတဲဒီဖိပၢ်ခံဂၤန့ၣ်နီၤ, အီၣ်မ့ၤအီထံဝံၤတဘျီညါဒုး ဒ်သိးလၢနတဲမိၤဆိနတဲ ဖါလ့က့န့ၣ်နီၤ တထံၣ်ညါန့ၣ် ထုးထီၣ်ဝဲဒၣ်အကျိတခိၣ်နီၤ, ထုးထီၣ်ဝဲအကျိတခိၣ်န့ၣ် ပှၤထိးပာ် ထိးသီက့ၤဝဲလၢနတဲလၢနတဲကးနးလၢမိၢ်နီၢ်ယဲလီၤနီၤ, သ့ဃၢၤဒၣ်အကျိပျီလၢကးကးနးနး ကတဲာ်ကတီၤက့ၤဝဲအဘျါအ့ၣ်နီၤ, အကျိချံပှၤသၣ်န့ၣ် ပှၤမၤကဆှီက့ၤဒၣ်လၢမိၢ်နီၢ်ယဲလီၤနီၤ, တထံၣ်ညါန့ၣ် ဝဲဟ့ၣ်လီၤတၢ်ဆၢကတီၢ်တနံၤဂီၢ်မး လၢမၤသ့ဝဲအကျိအဝၣ်န့ၣ်နီၤ, ပှၤတဲဝဲအပၢ်အအံၤ ခဲမုၢ်ဆ့ၣ်ဒံးဘၣ်ဒီး ယကဘၣ်လဲၤလီၤ တဲဝဲ, ယမ့ၢ်တလဲၤဘၣ်ဒီး ပှၤတသ့ဘၣ် တဲဝဲ, ဘၣ်ဃးလၢတၢ်သ့ၣ်တဖၣ်ဒီး ယမံမီၢ်တၢ်ဒီးတမ့ၢ်တဝီလၢၤဘၣ်, မံမီၢ်တၢ်ဒီးခံဝီသၢဝီဒီး ပှၤ ယကဘၣ်လဲၤလီၤနီၤ, ဒီးအပၢ်တဲအီၤဒီး ခဲမုၢ်ဆ့ၣ်ဒီးနမ့ၢ်လဲၤတလဲၤယၤနီၤ, ဒ်သိးလၢနတဲမုၢ်ဆ့ၣ်လီၤန့ၣ်နီၤ နတဲဖါလ့က့န့ၣ်နီၤ, အမိၢ်ဖီအီၣ်တ့ၤအီၣ်ဂုာ်တၢ်အီၣ်တၢ်အီမံဝံၤတဘျီညါန့ၣ်ဒုး ဝဲဃိးဒီးဝဲအီၣ်မ့ၤလံနီၤ, အီၣ်မ့ၤအီထံဝံၤတဘျီညါန့ၣ်ဒုး ပှၤ ကဲ အအံၤဒုးပၢ်ဧၢနီၤ, ယအီၣ်မ့ၤအီထံဒုးဝံၤလံ, တဲဝဲဆိကမိၣ်သးဒီးယကလဲၤလီၤနီၤ, အပၢ်တဲအီၤတချုးလၢနလဲၤဒံးဘၣ်ဒီး ပၢ်ဒုးကဟ့ၣ်လီၤပျီနၤဘၣ်ဃးလၢနီၤ, တဲဝဲ နတဲသ့ၣ်လၣ်အူန့ၣ်တဘ့ၣ်နီၤ, ပၢ်န့ၣ်ကဟ့ၣ်လီၤပျီနၤသ့ၣ်လၣ်အူန့ၣ်တဘ့ၣ်, သ့ၣ်လၣ်အူတဘ့ၣ်န့ၣ်နီၤ, ကဲဝဲနမ့ၢ် ဒ်သိးလၢတၢ်ကီတၢ်ခဲမ့ၢ်လီၤဘၣ်နၤကဒံကဒါ, ပှၤကညီလၢဟဲမၤနၢၤနၤအဂၤမ့ၢ်အါန့ၣ် တဲဝဲနမၤအီၤမ့ၢ်တနၢၤဘၣ်န့ၣ်, နထုးထီၣ်ဝဲန့ၣ်နီၤ, နရိးထီၣ်ဒီးတၢ်အူတၢ်ပီန့ၣ်, နအူလီၤဝဲန့ၣ်နီၤ, ဝဲကကဲထီၣ်နၤလၢနတဲဖျၢၣ်န့ၣ်, ဝဲကကဲထီၣ်လၢဖျၢၣ်န့ၣ် ဝဲကလူၤအ့ၣ်ဝဲနတဲဒ်သိးလၢနီၤ, ပှၤကညီလၢဟဲမၤအၢမၤသီနၤတဒူၣ်န့ၣ်နီၤ, တထံၣ်ညါန့ၣ်ဒီးပၢ်ဟ့ၣ်လီၤဝဲအဃဲနီၤ, ပှၤ ဝဲတဲဝဲပၢ်န့ၣ် မ့မ့ၢ်တၢ်တဝီညါဒီး လဲၤတၢ်ဒီးဘၣ်ယၤဘၣ်မီၢ်ဒီး တဲလီၤတံၢ်နၤသ့ဘၣ်နၤပၢ်ဝဲဒီး, ဒီးကွၢ်လၢနၤလီၤဖိခွါ, တထံၣ်ညါန့ၣ်နီၤ တချုးလၢဝဲလဲၤဘၣ်နီၤ, ဘၣ်လီၤဝဲဒၣ်မိၢ်ပၢ်န့ၣ်ဃဲနီၤ, တထံၣ်ညါဒီးဝဲဟူးထီၣ်ဒီးဝဲလဲၤ, ဝဲဝံၤထီၣ်ဝဲဒၣ်ကျိန့ၣ်, ဝဲလဲၤလီၤဒ်သိးလၢနတဲသဝီပူၤန့ၣ်နီၤ, ဒူဖိတဝီဖိန့ၣ်နီၤ တၢ်ထံၣ်ထီၣ်န့ၣ် ပှၤတမ့ၢ်ဘၣ်အံၤနၤခွါ, ဒီးဘၣ်ယၤနအိၣ်ဘှံးဒီးနံၤအီၤတနံၣ်ဘျဲၣ်ဒီး နတၢ်ဒုးနစးထီၣ်လဲၤလီၤလံမးနီၤ, တဲဝဲစးထီၣ်လဲၤလီၤလံ တဲဝဲ, ပှၤလီၤကမၢကမၣ်ဘၣ်ဒီးဒူဖိတဝီဖိယဲနီၤ, ဒီးပှၤတဲလီၤသးဒီးခိၣ်တီတဘၣ်ယၤအီၣ်သဲးသးလိာ်မုာ်နီၤ, တထံၣ်ညါဒီးဝံၤထီၣ်ဒီးကျိဒီးလံမးနီၤ, နတဲမိၤဆိဖါလ့က့ရၤနီၤ တထံၣ်ညါန့ၣ် ဝဲတဲပိၢ်တဲအါဘၣ်နီၤ, ပှၤ ဝဲလဲၤယလီၤနီၤ, ဝဲလဲၤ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 တၢ်န့ၣ်ဒုး လဲၤတုၤညီလၢတဲပှၤဖးဒိၣ်တဘ့ၣ်န့ၣ်အပူၤန့ၣ်လီၤနီၤ, လၢသုဝဲလၢပှၢ်ဖးဒိၣ်တဘ့ၣ်န့ၣ် အပူၤဒုးထံၣ်မးတၢ်ဖိတၢ်လံၤနီၤ, ဝဲထံၣ်သ့ၣ်န့ၣ်ဒုး အဝဲတခးဘၣ်နီၤ, ဘၣ်ဃးလၢနတဲတၢ်ဃိအထီၣ်မံအထီၣ်တံၢ်ဧါန့ၣ် ထံၣ်ဝဲနီၤ, အဝဲတခးဝဲဒၣ်ဘၣ်နီၤ, အဝဲစဲးလဲၤလီၤနီၤ, အဝဲလဲၤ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 တၢ်ဒုး လဲၤတၢ်န့ၣ်ဒုးမုၢ်ကဟါလီၤဒီး တထံၣ်ညါဒုး ပှၤ အအံၤဒုးယကဘၣ်မံညီဖဲလီၤတဲဝဲ, ယလဲၤမံလၢဃၣ်ဃၢၤဒုး ပှၤ ယလဲၤမံတသ့ဘၣ်နီၤ, အဝဲလဲၤလဲၤတၢ်န့ၣ် အဝဲထံၣ်ဝဲဒ်သိးလၢ ချၢၣ်ဖးဒိၣ်န့ၣ်အိၣ်တထူၣ်နီၤ, ချၢၣ်ဖးဒိၣ်တထူၣ်န့ၣ်ဒီးအဖီလာ်ဒီးပှၤခုယုၢ်နီၤ, အလၢ်ဒီးကဟ့ဒ့လါဟ့ဂ့ၤမးနီၤ, တထံၣ်ညါဒီး ပှၤ မိၤဆိဖးလံက့န့ၣ် အအံၤဒုးယကဆီလီၤညီတဲဝဲ ယလီၢ်ယကျဲဖဲလီၤတဲဝဲ, တထံၣ်ညါန့ၣ်ဒီးအဝဲ ဆီလီၤဝဲဒၣ်အလီၢ်အကျဲဖဲန့ၣ်ဝံၤတဘျီညါန့ၣ်ဒီး အဝဲတ့အီၣ်ဖီအီၣ်ဝဲတဂၤန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ, အီၣ်မ့ၤအီထံဝံၤတဘျီညါန့ၣ်ဒီး ပှၤ ဝဲထီၣ်မၤန့ၢ်ဝဲအလီၢ်ကျဲဒ်သိးလၢ တဲချၢၣ်ခံန့ၣ်နီၤ, ဝဲထီၣ်မံဝဲဒၣ်ဒ်သိးလၢချၢၣ်ခံန့ၣ် ပှၤကနၣ်ဝဲဒုး ဟးဒၣ်ဒုးဒီနံၤညါဒုးလီၤဘှံးလီၤတီၤဒိၣ်မးနီၤ, ဘၣ်မံအိၣ်ဘှံးလီၤနီၤ, ထံၣ်ညါဝဲတီၢ်လီၤဒီးဝဲပိာ်ထီၣ်ညါအစုလၢ တဲခိၣ်သၣ်ဃံ ဝဲမံကမၣ်ဝဲသးန့ၣ်နီၤ, ဖဲဝဲမံဆၢကတီၢ်ဒုးနီၤ, ဝဲမံမီၢ်ဝဲဒၣ်န့ၣ်နီၤ, ဒ်သိးလၢနတဲတၢ်နါသးပှၢ်တဒုန့ၣ်နီၤ, တၢ်ဒုး ကဲ အအံၤဒုးန့ၣ် ဝဲတဲဝဲအပျဲၢ်ဖိန့ၣ် ခါကန့ၣ်ဒုးတဲဝဲ မိၤဆိဖးလံက့ဒုးဟဲလံ တဲဝဲ, လဲၤကိးမ့ၢ်ချ့ လဲၤကိးမ့ၢ်ချ့တဲဝဲနီၤ, ပှၤတထံၣ်ညါဒုး မိၤဆိဖးလံက့မံမီၢ်တၢ်တခါဒုး မ့ၢ်အနီၢ်ကီၢ်တဲဝဲ မ့ၢ်တနီၢ်ကီၢ်ဒီးတယၤ, ဝဲနီၢ်သးဟ့ ဝဲနီၢ်သးထံၣ်ညါဒီး အဝဲဖုးဘၣ်ညီသးဒီးနီၤ, ဝဲဖုးဘၣ်ညီသးန့ၣ် တမ့ၢ်လီၤကမၣ်လၢပှၤဟဲဖီၣ်စုန့ၣ်ခံဂၤနီၤ, ပှၤဟဲဖီၣ်စုခံဂၤ, ပှၤဟဲဖီၣ်စုခံဂၤန့ၣ် ဝဲကွၢ်ထီၣ်မဲာ်န့ၣ် ပှၤဒီးပှၤခံဂၤဒီး တမ့ၢ်ပှၤကူပှၤကညီတဲဝဲ တၢ်ဝံတၢ်နါဒီးတဲဝဲ, အ့ဒီးတဲဝဲ နကလဲၤမူယၤဖဲလဲၣ်တဲဝဲ, ပှၤတမ့ၢ်ဘၣ်အ့ ခွါဧၢနီၤ, ခါကန့ၣ်ဒုးတဲဝဲဝံသးစူၤနီၤ, ဒ်သိးလၢအပူၤကွံာ်ပဒုးမံမီၢ်နၤန့ၣ်ဒုး နဟဲတုၤလံဒုးပှၤ လဲၤမၤစၢၤဘၣ်ပှၤထံ တဲဝဲလၢပျုၤပူၤန့ၣ်နီၤ, ပှၤတထံၣ်ညါန့ၣ်ဒုးမၤတဘၣ်နၤ နတဲမိၤဆိဖးလံက့န့ၣ်နီၤ, ဝဲပျးထီၣ်ဝဲနတဲတၢ်နါအပျဲၢ်ခံဒုခံဒီး ဝဲ လဲၤလီၤဝဲဒၣ်လၢပျုၤကီၢ်တပၤန့ၣ်နီၤ, ဝဲလဲၤဝဲဒၣ်လၢပျုၤကီၢ်တပၤဝဲန့ၣ် ဝဲတိၢ်လိာ်သးဒ်သိးလၢနတဲတၢ်နါသးပှၢ်တဒုယ့ၣ်နီၤ, တၢ်နါသးပှၢ်တဒုဒုး ပှၤ မဲာ်သၣ်ဒုး နတဲလီၤပျံၤတံၢ်ယလီၤနီၤ, တၢ်လၢတၢ်နါဒုးမၤကဒါမဲာ်သၣ်ဒုးသ့မံၤမံၤယလီၤနီၤ, အဝဲတဲဝဲဒၣ်မိၤဆိန့ၣ် တမ့ၢ်ဘၣ်တဲဝဲ, တၢ်လံၤခွါမိၤဆိဧၢ ဖုဒုးလိၣ်ဘၣ်နတၢ်မၤစၢၤ, တဲဝဲခါကန့ၣ်ဒုးတဲဝဲ, ဖုဒုးဘၣ်ဃးလၢဖုန့ၣ်လၢတဖျၢၣ်တဲဝဲ, လၢတဖျၢၣ်န့ၣ်ဒုး ဒ်သိးလၢတၢ်နါလၢအဝ့ၢ်လၢဃၣ်ဃၢၤန့ၣ်နီၤ, တၢ်ဟံးန့ၢ်သးတၢ်တက့ၢ်တဲဝဲ, ခါကန့ၣ်ဒုးတဲဝဲ သးသးလီက့ၤအီၤဒိၣ်မးတဲဝဲ, ဆိကမိၣ်သးန့ၣ် သးဃ့တၢ်မၤစၢၤလီၤနိန့ၣ်တဲဝဲ, ယမၢလၢ နဟဲမၤစၢၤယၤတဲဝဲ, တထံၣ်ညါန့ၣ် ဝဲဒုးကွၢ်ဒၣ်ဒ်သိးလၢနတဲမိၤဆိဖးလံက့န့ၣ်နီၤ မိၤဆိဖးလံက့ကွၢ်လီၤဒၣ်လၢ နတဲသ့ၣ်တၢ်ပူၤဖျၢၣ်န့ၣ်လၢဖျၢၣ်ဒီးပှၤ ကပြုၢ်ကပြီၤတဂ့ၤမးနီၤ, ဘၣ်ဆၣ်န့ၣ်နီၤ တၢ်အိၣ်တက့ၢ်လီၤနီၤ လၢဖျၢၣ်ဒီး ဝဲတဲလီၤ ဝဲတဲတကိးသးတၢ်ဖဲန့ၣ်ဝဲန့ၣ် ဃဲ ဃဲဃဲဝံၤတဘျီညါန့ၣ် အအံၤတဲဝဲတၢ်လံၤခွါဧၢ, ခဲမနၤဒုးဘၣ်ဃးလၢတၢ်နါတဒူၣ်န့ၣ် ဝဲကဟဲဒီးလီၤ အအံၤ ဘၣ်ဃးလၢသုလီၢ်သုကျဲဒုးနီၤ သုဘၣ်ကတဲာ်ကတီၤမူနီၢ်လီၤတဲဝဲ, သုမၤမ့ၢ်တမူနီၢ်ဘၣ်ဒီး တၢ်နါတဒူၣ်န့ၣ်ဒုး အဝဲကဟဲကူၣ်န့ၢ်ဒီးတဲဝဲပလၢၢ်ဒီးလီၤနီၤ, ကနၣ်ဝဲလၢနတဲမုၢ်ဘၣ်လီၤကယီကယီလံန့ၣ်နီၤ, ဒ်သိးလၢနတဲ မိၤဆိနတဲဖးလံက့န့ၣ်နီၤ ထီၣ်မၤန့ၢ်ဝဲလီၢ်ကျဲလၢနတဲသ့ၣ်ခံန့ၣ်မူနီၢ်ယဲလီၤ, မ့မ့ၢ်လၢအပျဲၢ်ခံဂၤန့ၣ်နီၤ အိၣ်ဝဲနတဲလၢသ့ၣ်ခံန့ၣ် အိၣ်ဝဲသ့ၣ်တဂၤတခိၣ်တဂၤတခိၣ် မ့မ့ၢ်လၢအသရၣ်ဟီန့ၣ်နီၤ အိၣ်ဝဲလၢနတဲဒဲဖိတဖျၢၣ်န့ၣ်အပူၤန့ၣ်, အဒဲဖိတဖျၢၣ်န့ၣ်အပူၤဒုးဘၣ်ဃးလၢနတဲ ပှၤကူပှၤကညီမ့ၢ်ဂ့ၤနီၤ တၢ်ဝံတၢ်နါမ့ၢ်ဂ့ၤဒုးလဲၤဝဲန့ၢ်ဝဲတန့ၢ်ဘၣ်နီၤ, ပထံၣ်ညါန့ၣ်ဝဲအိၣ်ခိးလံ, နတဲမိၤဆိနတဲ ဖးလံက့န့ၣ်နီၤ, အိၣ်ခိးအိၣ်ခိးအိၣ်ခိးဒီးကၠိဖိဒီး ပှၤမုၢ်ဟါလီၤဘၣ်ညါလၢနတဲ ဖးဖီမုၢ်န့ၣ် တၢ်ဟဲလံနီၤ, တၢ်နါတဒူၣ်, တၢ်နါတဒူၣ်န့ၣ်နီၤ တၢ်ဟဲန့ၣ် ပှၤထံၣ်ဝဲနတဲမိၤဆိနတဲ ဖးလံက့န့ၣ်နီၤ ကွၢ်ထီၣ်ဝဲဒၣ်မဲာ် တၢ်ကမၣ် ဟူ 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 ဒ်သိးတၢ်တဲတၢ်တဲတၢ်တသ့ဘၣ်န့ၣ်နီၤ, ဒ်သိးဝဲတဲတဲဒၣ်လၢကစၢ်ကျီၤယဲန့ၣ်နီၤ, ဟဲဝဲဒၣ်န့ၣ် အိၣ်ခံဒုသၢဒုနီၤ, ပှၤမ့မ့ၢ်လၢနတဲတၢ်နါပျဲၢ်ခံဂၤန့ၣ် တၢ်တဲန့ၣ်န့ၣ် ဟဲလံ ဟဲလံ တဲဝဲန့ၣ်, ပှၤတထံၣ်ညါဒုး တၢ်ဟဲန့ၣ်နီၤ တၢ်ဟဲတဲဒၣ်န့ၣ် တမ့ၢ်လၢတၢ်ဟဲဒ်သိးလၢတၢ်ဟဲသူၣ်ဝဲဖးကူတမ့ၢ်, တ တၢ်ဟဲန့ၣ် တၢ်တဲဝဲ တမ့ၢ်ဘၣ် တဲဝဲမိၤဆိနီၤ, ပဝဲဒၣ်ဒုးတမ့ၢ်လၢပမၤတၢ်အၢဘၣ်နီၤ, ပဝဲဒၣ်ဒုးတဲဝဲပမၤတၢ်ဂ့ၤလီၤ တဲဝဲ, နမၤစၢၤဘၣ်ပှၤတဒူၣ်ဒုး တဲဝဲခဲကိာ်ဒုး ပှၤ နကျဲဒုးကကမၤ တဲဝဲ တၢ်ပှၤတဒူၣ်န့ၣ် တမ့ၢ်လၢပှၤဂ့ၤပှၤဝါဘၣ်. ဒ်သိးလၢနတဲတၢ်နါန့ၣ် အတၢ်ဟဲတဲအီၤလံနီၤ, တၢ်နါလၢအဂ့ၤတဒူၣ်န့ၣ် အဝဲတနာ်ဝဲဒၣ်ဘၣ်. မ့မ့ၢ်လၢတၢ်နါဝဲဒၣ်န့ၣ် တၢ်တဲဒၣ်န့ၣ် တဲဝဲတလိၣ်နာ်အီၤဘၣ် တဲဝဲပှၤသ့ၣ်တဖၣ်န့ၣ် တဲဝဲ, ပှၤတဲဒၣ်လၢကၠီကျိာ်ဝဲတဲတဲကဲ အအံၤဒုး မိၤဆိန့ၣ်နီၤ ဒ်သိးလၢအပၢ်ဟ့ၣ်ပာ်ဝဲ ဒ်သိးလၢနတဲသ့ၣ်လၣ်အူတဘ့ၣ်နီၤ, အပၢ်ဟ့ၣ်ပာ်သ့ၣ်လၣ်အူတဘ့ၣ်န့ၣ်နီၤ ဝဲထုးထီၣ်ဝဲဒၣ်တဘျီညါန့ၣ်ဒုးနီၤ, ဝဲအူလီၤဝဲဒၣ်ဒီးတၢ်အူတၢ်ပီဝံၤလၢကကနးနးဝဲန့ၣ်နီၤ ဝဲအူလီၤဆၢဒၣ်ခံဖူ တထံၣ်ညါန့ၣ် ကဲထီၣ်ညီလၢနတဲ ဖျၢၣ်န့ၣ်နီၤ တထံၣ်ညါန့ၣ် လူၤအ့ၣ်ဝဲန့ၣ်တၢ်နါတဒူၣ်န့ၣ်နီၤ, စံၣ်ကိးသးဝဲ ဝါဝါဝါ ပှၤက့ၤစံၣ်က့ၤစံၣ် ဝ့ၢ်ဟဲတတုၤနီတဂၤလၢၤ, က့ၤစံၣ်က့ၤစံၣ် ကၠိဖိဒီးလီၤမၢ်ပ့ၤနၤနီၤ, လီၤမၢ်တဘျီညါန့ၣ်နီၤ ဒ်သိးလၢနတဲ ဖးလ့ကံအီၤန့ၣ်နီၤ ကိးဃီၤက့ၤဝဲနတဲ အသ့ၣ်လၣ်အူတဘ့ၣ်န့ၣ်နီၤ, သ့ၣ်လၣ်အူတဘ့ၣ်န့ၣ် ဟးက့ၤကဒါဝဲဆူန့ၣ် လၢအထၢၣ်ပူၤန့ၣ်ဃဲ, ပှၤတထံၣ်ညါဒုးဝဲအိၣ်အိၣ်အိၣ်ဒီးမုၢ်ဝါန့ၢ်အီၤနီၤ, မုၢ်ဝါတဘျီညါန့ၣ်ဒုး အဝဲက့ၤစံၣ်လီၤလံနီၤ, က့ၤစံၣ်လီၤတဘျီညါန့ၣ် ဒ်သိးလၢနတဲတၢ်နါခိၣ်ဒိၣ်တၢ်န့ၣ် တၢ်တဲအီၤဖဲလဲၣ်နၤတဲဝဲ, ဖဲမနၤဒုးနီၤ အတၢ်ဟဲယၤတဲဝဲ ကးဝဲဒၣ်မိၤဆိ, တဲဝဲတၢ်ဟဲမး, ဒီးမ့ၢ်ဝဲလဲၣ်နၤတဲဝဲ, တၢ်နါတဲဝဲအိၣ်ခံဒူၣ်တဲဝဲ တၢ်နါတကိးတၢ်နါတဲဝဲ, ဒုးလိာ်သးယၤဒုး ပှၤတထံၣ်ဘၣ်နီတဘျီ ပှၤလီၤတိၢ်လီၤဆီဘၣ်နတဲမိၤဆိဖးလ့ကံဒိၣ်မးနီၤ, ပှၤတမ့ၢ်ဘၣ် တဲဝဲတၢ်လံၤခွါဧၢ, ခါကန့ၣ်ဒုးတဲဝဲ, ပကဘၣ်လူၤမၤသံအီၤတုၤလၢအန့ၣ်လီၤ တဲဝဲ ဘၣ်ဃးလၢတၢ်နါတဒူၣ်အံၤ, ဒီးတၢ်က့ၤစံၣ်ဖဲလဲၣ်နထံၣ်အီၤတဲဝဲ တၢ်က့ၤစံၣ်ဖဲန့ၣ်လီၤတဲဝဲ, တၢ်မ့ၢ်က့ၤစံၣ်ဖဲန့ၣ်တဲဝဲ ပကဘၣ်လူၤအီၤဖဲန့ၣ်လီၤ တဲဝဲ, ဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤစဲးလူၤဝဲဒၣ်န့ၣ်နီၤ, ဝဲလဲၤစဲးလူၤဝဲလူၤကွၢ်ကွၢ်ကွၢ်ခီၣ်လီၢ်န့ၣ်ဒုး ပှၤထံၣ်ဝဲဒၣ်န့ၣ်, လဲၤဒီးဒ်ယံၤဒီးခီၣ်လီၢ်ဒ်လီၤမၢ်နီၤ ဒ်ယံၤဒီးခီၣ်လီၢ်ဒ်လီၤမၢ်အံၤဟ့ၣ်ဒီးတၢ်တခါဒုး, လီၤတိၢ်လီၤဆီဘၣ်နတဲမိၤဆိဖးလ့ကံဒိၣ်မးနီၤ, တထံၣ်ညါန့ၣ်ဝဲလဲၤလဲၤလဲၤ ပှၤနတဲဝဲကွၢ်တၢ်ဒ်သိးလၢနီၤ ဖဲန့ၣ်ဒုးအိၣ်ဒီးနတဲလ့ဖးဒိၣ်တဖျၢၣ်အံၤနီၤ, လ့ဖးဒိၣ်တဖျၢၣ်န့ၣ်ဒုး ဒ်သိးဝဲနတဲတၢ်နါအဟံၣ်အဃီအခူဝဲန့ၣ်နီၤ ပာ်ဒၣ်နီၤ အိၣ်ဒီးမုၣ်ကနီၤဖိသၣ်ခွါဒီးဖိဒံဖိသၣ်နီၤ ဒီးသူၣ်က့သးပှၢ်ဒုးအိၣ်ဆိယဲလီၤ. ပှၤနတဲမိၤဆိဖးလ့ကံကွၢ်တၢ်အံၤ ဒီးတၢ်နါတဒူၣ်အအိၣ်မးသူၣ်ဖှံသးညီဂ့ၤမးနီၤ သးကွၢ်ဒုး တဲဝဲတမ့ၢ်မ့ၢ်ဖျါလီၤဂာ်ဒ်သိးပှၤအၢပှၤသီယံမး တဲဝဲ အိၣ်ဒ်သိးဒူပူၤတဝီပူၤဒ်သိးပအိၣ်န့ၣ်လီၤဒီးနီၤ. တထံၣ်ညါန့ၣ်ဒီး အဝဲက့ၤတဲပျးဝဲဒၣ်ဒ်သိးလၢနတဲတၢ်နါဖုသးပှၢ်န့ၣ်နီၤ တမ့ၢ်ဘၣ်အံၤ တဲဝဲဖုဧၢ, အအံၤဒုးတဲဝဲဒ်သိးလၢနီၤ ယလဲၤကွၢ်ဟုၣ်ပျးဒီး တၢ်နါသ့ၣ်တဖၣ်ဒီးအိၣ်ဒၣ်ဒ်သိးမ့ၢ်ဒူဖိတဝီဖိအိၣ်ဒၣ်လီၤမး တဲဝဲ, အိၣ်မးဒီးဒံၣ်ဖိဆံး တဲဝဲဒီးသူၣ်က့သးပှၢ်ဒီးမုၣ်ကနီၤဖိသၣ်ခွါဆိယဲလီၤမး တဲဝဲ. နကွၢ်ဒီးတၢ်အိၣ်ကန့ၣ်မး တဲဝဲ, နဆိကမိၣ်ဝဲတၢ်တဒူၣ်န့ၣ် ဆိကမိၣ်ဝဲပှၤဂ့ၤပှၤဝါ တဲဝဲတၢ်န့ၣ်, အီၣ်ဝဲကညီလၢာ်တစးလံဘၣ်နီၤ. ပှၤနတဲတၢ်နါဖုပှၢ်န့ၣ် တၢ်တဲအီၤနီၤ တထံၣ်ညါန့ၣ် ဝဲနာ်အီၤလၢနတဲတၢ်နါဖုပှၢ်န့ၣ်နီၤ နတဲမိၤဆိန့ၣ်နီၤ အအံၤတဲဝဲခဲမနၤဒုး တဲဝဲနကဘၣ်လဲၤမၤလီၤ နလဲၤမၤမ့ၢ်တန့ၢ်ဘၣ်ဒီး အအံၤဒုး ခဲကီးဒီးပှၤ ကကဲထီၣ်တၢ်ကီတၢ်ခဲဖးဒိၣ်နီၤ. ဝဲတဲတဲဒၣ်ဒီးဖုသးပှၢ်ဝံၤတထံၣ်ညါဒ်သိးလၢ နတဲ မုၢ်ဟါလီၤဒီးလံနီၤ. မုၢ်ဟါလီၤတဘျီညါန့ၣ်ဒုး ပှၤနတဲမိၤဆိန့ၣ်ဒုး လဲၤအိၣ်ခိးဒၣ်လၢနတဲတၢ်မဲာ်ညါလၢကတၢၢ်လီၤနီၤ. မ့ၢ်လၢနတဲ တၢ်နါပျဲၢ်ခံဂၤန့ၣ် အိၣ်ခိးဒၣ်လၢနတဲတၢ်လီၢ်ခံန့ၣ်နီၤ. ပှၤမိၤဆိဒုးလဲၤဆီၣ်ကွၢ်ဃုာ်ဝဲဒၣ်ဃဲနီၤ. ကွၢ်ကွၢ်ဒၣ်ဒီး ဒီးပှၤတဒူၣ်ဒုး အိၣ်မၤကၢအံၤလီၤမး တဲဝဲတမၤတၢ်နီတမံၤ. တထံၣ်ညါန့ၣ်ဒုး ပှၤဝဲထုးထီၣ်ဒီးနတဲ အသ့ၣ်လၣ်အူတဘ့ၣ်န့ၣ်ဒီးလံနီၤ. ဝဲထုးထီၣ်ဝံၤတဘျီညါန့ၣ် ဝဲအူလီၤဒၣ်ဒ်သိးလၢနတဲတၢ်အူတၢ်ပီဝံၤလၢကၠၢကၠၢနးနးဘျီညါ ဝဲအူဃီၤဒၣ်ဖဲန့ၣ် ဖီ တထံၣ်ညါန့ၣ်ဒီးဖျၢၣ်ကျါဒုး လဲၤအ့ၣ်ဝဲနတဲ ပှၤတၢ်နါတဒူၣ်န့ၣ် ကိးသီညါ ပှၤဖိဒံဖိသၣ်သ့ၣ်တဖၣ်န့ၣ် ပစံဝဲလီၤဝဲလၢလ့ပူၤန့ၣ်နီၤ. ပှၤတထံၣ်ညါဒီး ပစံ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 ဝဲလီၤမၢ်လၢကျဲန့ၣ်လီၤ. မ့မ့ၢ်လၢနတဲမိၤဆိဖးလ့ကံအီၤန့ၣ်နီၤ ကိးဃီၤက့ၤဝဲအဖျၢၣ်န့ၣ်, ကိးဃီၤက့ၤဝဲဒၣ်အဖျၢၣ်တဘျီညါဒီးအဖျၢၣ်န့ၣ် ဟးက့ၤဒီးဝဲလၢအကစၢ်အိၣ်န့ၣ်နီၤ. ပှၤတဲဝဲကွၢ်ကွၢ်ဒီး ဒီးဒ်သိးလၢနတဲတၢ်နါတဒူၣ်ဒီး ပှၤတဲဝဲပအိၣ်တၢ်ဒီး တဲဝဲပအိၣ်လၢပကစၢ်ကျိာ်ဒီး တဲဝဲ တမ့ၢ်ပလဲၤမၤဘၣ်ပှၤတၢ်နီတမံၤဒီး ပှၤတဒူၣ်ဒုးကူအၢကူသီပှၤဒီး ဒီးဟံးပယီၤဒီးပလၢၢ်တက့ၢ်လံ. ဟံးပယီၤပလၢၢ်န့ၣ်နီၤ တဲပယီၤဝဲလၢနီၤ ပဟံးယၤလၢ ပှၤတၢ်နါခိၣ် ဒ်သိးလၢနတဲ ဒိၣ်ကတၢၢ်ဒီးတဲထီၣ်မၤတၢ်အံၤလီၤ. တၢ်နါတဒုန့ၣ် ကဲဝဲတၢ်နါလၢသူၣ်ဂ့ၤသးဝါအံၤလီၤနီၤ. ပှၤတဲဒုးမၤတဘၣ်ဘၣ်နီၤ. သ့ၣ်ညါဒီး ဒူဖိတဝီဖိနီၤ တဲဝဲ ပကဘၣ်ပျီဒီးတၢ်လီၢ်လၢဃၣ်ဃၢၤလီၤ. ဘၣ်ဃးလၢတၢ်လီၢ်တလိၣ်ဒီး ပအိၣ်တဘူၣ်လၢၤဘၣ် တဲဝဲ ခးကန့ၢ်ဒီး တဲဝဲ ပှၤဟဲမၤအၢမၤသီပှၤဒီးအိၣ်လံနီၤ. ပှၤဒ်သိးလၢတဲတၢ်နါတဒုန့ၣ်နီၤ ကိးလိာ်သးဒီးအဒံၣ်ဒီးအဖိနီၤ, ဒီးအဖိဒီးအမါန့ၣ်နီၤ ဒီးမိၢ်ပၢ်ဒီးပျၢ်ထီၣ်ဝဲန့ၣ် ကျဲန့ၣ် ဟးပျီကဒီးဝဲတၢ်လီၢ်လၢဃၣ်ဃၢၤတတီၤနီၤ. ပှၤဟးပျီလၢဃၣ်ဃၢၤတတီၤသ့ၣ်နီၤ ဒ်သိးလၢနတဲ တၢ်နါလၢအအၢတဒုန့ၣ် အတၢ်ကူၣ်န့ၣ်ဒုး ပှၤတဲဝဲမုဆိမးမးလီၤနီၤ. မၢဝဲမုဆိမၤန့ၢ်အီၤလၢတုၤလၢန့ၢ်မးလီၤနီၤ. ပှၤထံၣ်ညါဒီးန့ၣ် မုဆိဒုး ပှၤဟဲကမၣ်ဘၣ်လံဒီး တဲဝဲဘၣ်မၤတုၤလၢဝံၤလီၤနီၤ. ထံၣ်ညါဒီး ပှၤတဲဒ်သိးလၢတၢ်နါန့ၣ် ဟးအိၣ်က့ၤဝဲနၤလၢအံၤတဒူၣ်လၢအံၤတဒူၣ်နီၤ. ပှၤအိၣ်တဖှိၣ်လိၣ်ဃီဒီး အိၣ်ဝဲတဘူၣ်လၢၤဘၣ်နီၤ တၢ်နါသ့ၣ်တဖၣ်န့ၣ်နီၤ. ဒ်သိးလၢနတဲ မုဆိဖါလ့ကံအီၤန့ၣ်နီၤ အဝဲဟးက့ၤထီၣ်ဝဲလၢ တၢ်နါအိၣ်န့ၣ်နီၤ တမ့ၢ်ဘၣ်အံၤ တဲဝဲဖုဧၢ, ဒီးပှၤသ့ၣ်တဖၣ်ဒုးတမ့ၢ်ဘၣ် လီၤတိၢ်လီၤဆီဘၣ်သးဒီး တလီၤတိၢ်လီၤဆီဘၣ်နၤဒီးမနုၤဒုးလဲၣ်နၤ တဲဝဲတၢ်လံၤဖိ, တၢ်နါဒီးတဲဝဲ ပကွၢ်လီၤဂာ်ဝဲတၢ်နါဒီး တၢ်နါဒီးနကွၢ်လီၤတိၢ်လီၤဆီဒီးကလဲၣ်နၤ တဲဝဲ. တမ့ၢ်ဘၣ် တမ့ၢ်ဘၣ် တဲဝဲ, သးကွၢ်ဒီး ပှၤတဒူၣ်ဒီး သးကွၢ်လီၤဂာ်ဒ်သိးလၢပှၤအိၣ်လၢပျုၤပူၤလဲၣ် တဲဝဲ. ယသးကွၢ်ဒီးလီၤဂာ်မး ပှၤသူၣ်ဂ့ၤပှၤသးဝါလီၤမး တဲဝဲ ဒီးဖံးအီၣ်ဒီးမၤအီၣ်ဒီးဒံၣ်ဒီးဖိ တဲဝဲ, ဒီးဖိဒီးမါဒီး ကွၢ်ဒီးကွၢ်ဂ့ၤဒီး တဲဝဲ. ပှၤနတဲ တထံၣ်ညါန့ၣ် ဒ်သိးလၢတၢ်နါန့ၣ်နီၤ ပှၤအိၣ်ထီၣ်လၢသးပူၤဒီး ဘၣ်ဒီးတယာ်ထီၣ်ဘၣ်လံနီၤ. မုဆိနီၤ ကဘၣ်သ့ၣ်ညါဝဲကဲးကဲးလံနီၤ. မ့ၢ်တသ့ၣ်ညါဝဲဒၣ်ဘၣ်ဒီး တၢ်ကတိၤဒုးတဟဲထီၣ်ယၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် မၤတဘၣ်ဘၣ် တဲဝဲ. အအံၤဒုးတဲဝဲလံၤမုဆိ, နကဘၣ်မၤစၢၤယၤတုၤလၢအန့ၣ်လီၤ. တုၤလၢယမ့ၢ်န့ၢ်လၢာ်ဖျၢၣ်မၤနကိးကိးညါလီၤနီၤ. ခဲမနၤန့ၣ် တဲဝဲ နကဘၣ်လဲၤဆီကွၢ်လီၤ တဲဝဲ. မ့ၢ်အက့ၤပျီဒီးတၢ်လီၢ်တၢ်ကျဲဖဲလဲၣ်န့ၣ် ပကဘၣ်လူၤ တဲဝဲ, ပကဘၣ်မၤတုၤလၢအန့ၣ်လီၤ တဲဝဲ. မ့ၢ်တန့ၢ်ဘၣ်ဒုးတသ့ဘၣ်. ဒ်သိးလၢနတဲမုၢ်ဟါလီၤန့ၣ်နီၤ မုဆိဖါလ့က့န့ၣ် လဲၤကနၣ်ဟုလဲၤကွၢ်ဟုဒၣ်ဃဲဒီး ကွၢ်ဟုဒၣ်န့ၣ်ဒုး ပှၤနတဲဒ်သိး တၢ်နါတဒူၣ်န့ၣ် ဟးအိၣ်က့ၤဝဲလၢတစိၤလၢတစိၤန့ၣ်နီၤ. မ့မ့ၢ်လၢနတဲအခိၣ်ဒိၣ်သၢဂၤန့ၣ်နီၤ ပှၤပာ်ဒၣ်ဒီးအလီၢ်ဒီးဘၢမးနီၤ. အိၣ်ဝဲလၢနတဲလ့ကိပူၤန့ၣ် စံၣ်ထီၣ်ဝဲဒၣ်လၢတၢ်ချၢတဘူၣ်လၢၤဘၣ်နီၤ. မ့ၢ်ဝဲဒၣ်ဒီးအပျဲၢ်န့ၣ် အိၣ်ခိးက့ၤအိၣ်ခိးကွၢ်တၢ်လံယဲ တထံၣ်ညါန့ၣ်နီၤ. ပှၤဟဲမၤကန့ၣ်ခံဘျီသၢဘျီဒီး ပှၤအကစၢ်န့ၣ်နီၤ, အကစၢ်န့ၣ်ဒုးခိၣ်နူာ်စိးယဲနီၤ. တၢ်ပအိၣ်လၢခံလၢညါဒီး ပတထံၣ် ပှၤကညီလၢကဟဲမၤပှၤယါတအိၣ်ဒီး ခါကန့ၣ်ဒုးတဲဝဲ ပှၤကညီလၢဟဲမၤပှၤယါအိၣ်လံနီၤ. ထံၣ်ညါဒုး ဝဲတဲပျဲၢ်ဖိဘၣ်ဖိဧၢ, အံၤဒုးသုကဘၣ်အိၣ်ခိးတက့ၢ်တဲဝဲ, သုကဘၣ်အိၣ်ခိးကွၢ်တၢ်လီၤ တဲဝဲ. သုမ့ၢ်တမၤယါဘၣ်ဒုး တသ့လၢၤဘၣ်. တထံၣ်ညါဝဲဒီး ပှၤနတဲမုဆိန့ၣ် လဲၤဆီကွၢ်ဟုဝဲဃဲနီၤ. ပှၤလဲၤဆီကွၢ်ဟုဒၣ်ဝံၤတဘျီညါန့ၣ်ဝဲန့ၣ် က့ၤတဲပျးဒီးနတဲ တၢ်နါလၢအအၢသီဒုန့ၣ်လံနၤနီၤ. က့ၤတဲပျးဝဲဒၣ်န့ၣ် တဲဝဲ တထံၣ်ညါဒုးပှၤဖုဧၢနီၤ, တၢ်တအိၣ်တလိၣ်လီၢ်လီၢ်လၢၤဘၣ်တဲဝဲ, တၢ်အိၣ်ညီလၢအံၤတဒူၣ်လၢအံၤတဒူၣ်တဲဝဲ, လၢအခိၣ်ဒိၣ်လွံၢ်ဂၤမးနထံၣ်ဧါ, ခိၣ်ဒိၣ်လွံၢ်ဂၤန့ၣ်ဒုးတထံၣ်ဘၣ်ဒီးတဲဝဲ သးကွၢ်ဒီးသးထံၣ်လၢအပျဲၢ်န့ၣ်တဲဝဲ, မ့ၢ်အခိၣ်ဒိၣ်လွံၢ်ဂၤဒီး တၢ်လဲၤဖဲလဲၣ်ဒီး သးတယာ်တဘၣ်ယၤဘၣ်တဲဝဲ, မ့ၢ်တၢ်အိၣ်လၢလ့ပူၤဧါဒီး သးကြၢးတဘၣ်ယၤဘၣ်ဒီးတဲဝဲ, တဲဝဲကဘၣ်အိၣ်တဲဝဲ, လၢဖျၢၣ်န့ၣ်ကဘၣ်အိၣ်လၢအခိၣ်ဒိၣ်လွံၢ်ဂၤန့ၣ်အိၣ်လီၤ. အခိၣ်ဒိၣ်လွံၢ်ဂၤန့ၣ် အခိၣ်ဒိၣ်ကတၢၢ်တဂၤန့ၣ် အကစီၤဒီးသ့ၣ်တၢ်တဖျၢၣ်, လၢသ့ၣ်တၢ်ပူၤန့ၣ် ကအိၣ်ဒီးလၢ ဒီးပသ့ၣ်ညါဝဲလဲၣ်နီၤ, အိၣ်ဒီးလၢဧါဒီးအိၣ်ဒီးလၢဧါနီၤ, အဝဲတဲ မုဆိဖါလ့က့ယၤန့ၣ်နီၤ, တဲပျးဝဲဒၣ်ဝံၤတဘျီညါန့ၣ်ဒီး ပှၤဒီးမုဆိဖါလ့က့နီၤ စးထီၣ်လဲၤဒီးလံ ဝဲလဲၤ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 တၢ်န့ၣ် အဝဲဝၢ်လီၤညီလၢနတဲတၢ်နါတဝီပူၤန့ၣ်နီၤ, အဝဲဝၢ်လီၤတထံၣ်ညါန့ၣ်နီၤ, ပှၤတၢ်နါန့ၣ်နီၤ ဖီတ့ၢ်ဝဲနီၤ ထီၣ်ဝဲဒီးနတဲဒီဘိဘိန့ၣ်နီၤ, ပှၤတထံၣ်ညါဒီးတၢ်နါ မ့မ့ၢ်လၢတၢ်နါအၢသီပျဲၢ်ခံဂၤဒီးနီၤ လဲၤဝၢ်လီၤတဘူၣ်ဘၣ်နၤဝဲဒီး, အဟ့ၣ်ဒီးမၤကၢလဲၣ်နၤတဲဝဲ တၢ်တခါဒီး ပှၤချုးမုဆိလံဒီးလံန့ၣ်ဒီး, တထံၣ်ညါဒီး မုဆိတဲအီၤနီၤ တမ့ၢ်ဘၣ်တဲဝဲ, အဟံၣ်ဒုးတဲဝဲ သးကဟဲမၤန့ၢ်ဘၣ်ဃးလၢ လၢဖျၢၣ်န့ၣ်တဲဝဲ, လၢနတဲဝဲသးဖုဂၤန့ၣ် တၢ်တဲသးမး တဲဝဲလၢသုဟံးဂၤလၢ ပှၤတထံၣ်ညါန့ၣ်ဒီး အဝဲတဲဒၣ်ယၤတဝီန့ၣ်နီၤ ပှၤက့ၤကိးဝဲနတဲမုဆိလ့ပူၤန့ၣ်နီၤ, ပှၤက့ၤကိးဝဲနတဲမုဆိလ့ပူၤတဘျီညါန့ၣ်ဒီးနီၤ ပှၤ ဒ်သိးလၢနတဲတၢ်နါခိၣ်တဒူၣ်န့ၣ်နီၤ တၢ်တဲအီၤတမ့ၢ်ဘၣ်နီၤ တၢ်လံၤခွါဧၢ, ဘၣ်ဃးလၢနီၤ တၢ်နါအိၣ်ဖဲန့ၣ် ခံဒုသၢဒုန့ၣ် ကဲဝဲတၢ်နါလၢအအၢသီလီၤ တဲဝဲ. အဟံးဝဲတဲဝဲသးလၢာ်ဂ့ၤတက့ၢ်လံ တဲဝဲခါကန့ၣ်ဒီး အဝဲသးတမုာ်ဒံးဘၣ်နီၤ အဝဲကဟဲကူၣ်န့ၢ်ဒံးလၢအသီတက့ၢ်ဒံး တဲဝဲ. ခါကန့ၣ်ဒီးဖုဒုးကတဲနၤလိၤလိၤလီၤ တဲဝဲ. နမၤစၢၤတၢ်ဒီးကမၣ်လံ တဲဝဲ. နမၤစၢၤဘၣ်ပှၤသ့ၣ်တဖၣ်ဒီးကဲဝဲလၢပှၤအၢပှၤသီလီၤ တဲဝဲ. တထံၣ်ညါဒီး မူဆိဒီးပှၤတယာ်ဝဲဘၣ်လံနီၤ တထံၣ်ညါဒီး ခါကန့ၣ်ဒီးဖုဒုးဖုဖီၣ်ချုးနၤသ့ၣ်ဒီး ဖုဒုးတမၤသံနၤဘၣ် တဲဝဲ. တဘၣ်တၢ်နီတမံၤဘၣ် တဲဝဲ. ဒ်သိးဖုမၢလီၤနၤအသိးန့ၣ်နီၤ နမ့ၢ်မၤစၢၤဘၣ်တုၤလၢနီၤ ကတၢၢ်ကတၢၢ်ဒီးလၢမုၢ်နံၤခံကတၢၢ်ဒီး တဲဝဲ နကသ့ၣ်ညါလီၤ. ဖဲန့ၣ်စးထီၣ်ဝဲပျၢ်ဝဲမူဆိန့ၣ်နီၤ ပှၤမူဆိဒီး ဟးက့ၤဝဲန့ၣ် ဟးက့ၤဒီးပှၤမဲာ်တမုာ်နါတမုာ်နၤနီၤ. အ့ဒီးနီၤ ပှၤတၢ်နါသးပှၢ်ကွၢ်ဝဲဒၣ် ဒီးကလဲၤနၤ မူဆိဒီးတနံၤညါဒီး တဲဝဲဟးက့ၤဒီး တဲဝဲမဲာ်တမုာ်နါတမုာ်ဒီး ဘၣ်ဒီးယတၢ်မနုၤလဲၣ်နၤ တဲဝဲတၢ်အံၤဒီး ပှၤဖုတကးဝဲန့ၣ်နၤ ဒီးတဘၣ်ဒီးမနုၤလီၤ တဲဝဲမူဆိ. ပှၤတဲဝဲ တၢ်လဲၤညီတုၤလၢတၢ်နါသရၣ်တၢ်အိၣ်န့ၣ် တဲဝဲ တၢ်တဲသးန့ၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤ တဲဝဲ တဆီဘၣ်တဆီ တဆီဘၣ်တဆီ ဒီးတဲဝဲနလဲၤတုၤလံ တဖီၣ်န့ၢ်လၢဖျၢၣ်န့ၣ် တဲဝဲဖီၣ်န့ၢ်ဘူၣ်ဝဲလဲၣ်နီၤ ပှၤအိၣ်ဒီးပှၤပျဲၢ်ဖိပှၤဘီၣ်ဖိဒီဒူၣ်ဒီး ထံၣ်ညါဒုးဒ်သိးလၢတၢ်နါနပှ့ၤယီၤလံနီၤ တဲဆါမူဆိ ပှၤနကဲမူဆိတကျိသံ တဲဝဲ ပလိၣ်ဘၣ်နတၢ်မၤစၢၤဒီး နမၤစၢၤပှၤဒီး နလဲၤတုၤလံဒီးနတဖီၣ်န့ၢ်နီၤ ပှၤနထံၣ်ညါန့ၣ် ဝဲတဲဆါမူဆိယဲနီၤ မ့မ့ၢ်လၢနတဲမူဆိအီၤဒီး တယာ်ဝဲဘၣ်လံနီၤ ပှၤသ့ၣ်တဖၣ်ဒုးတမ့ၢ်ပှၤဂ့ၤပှၤဝါဘၣ်နီၤ မ့ၢ်ဝဲယဟးမၤအၢမၤသီတၢ်လဲၤလဲၤလီၤနီၤ ပှၤထံၣ်ညါဒုး မူဆိန့ၣ် နတဲပိၢ်တဲအါထီၣ်နီတဖျၢၣ်ဘၣ် နတဲမူဆိဖးလံက့န့ၣ်နီၤ ဝဲတဲလီၤဝဲလၢအပျဲၢ်တၢ်နါခံဒီး ကဲ ပျဲၢ်တၢ်နါ အအံၤဒုး ခဲမနၤဒီး မၢမူဆိအိၣ်ခိးဖဲ လဲၤဖီၣ်န့ၢ်ဘၣ်ဃးလၢလၢလၢန့ၣ် တဲဝဲ. ထံၣ်ညါန့ၣ်ဒုး ဒ်သိးလၢမုၢ်ဟါလီၤန့ၣ်နီၤ အပျဲၢ်တၢ်နါခံဒုန့ၣ်ဒုးလဲၤလံနၤနီၤ လဲၤမ့မ့ၢ်လၢနတဲမူဆိန့ၣ် ပှၤတဲဝဲဖု ယတလဲၤလၢၤဘၣ် ယကအိၣ်ခိးဒၣ်ဖဲလီၤနီၤ. မူဆိန့ၣ်နီၤ သ့ၣ်ညါဒၣ်လံ တလဲၤလၢၤဘၣ် အိၣ်ခိးဒၣ်ဖဲန့ၣ် အိၣ်ခိးအိၣ်ခိးဒီးလၢပျဲၢ်တၢ်နါခံဂၤဒီး ပှၤလဲၤလီၤလဲၤလီၤ ပှၤထံၣ်ညါန့ၣ်ဒ်သိးလၢ တၢ်နါလၢအဂ့ၤတဒူၣ်နီၤဒီးအပျဲၢ်န့ၣ်နီၤ တၢ်ထံၣ်အီၤနီတဂၤယဲဘၣ်နီၤ. မ့မ့ၢ်တၢ်မံၤဒီးအမၤကဒါဝဲဒၣ်မဲာ်သ့ယဲနီၤ တၢ်လၢနတဲတၢ်နါလၢအအၢဒုး ဝဲလဲၤလဲၤလဲၤတုၤညီလၢနတဲ တၢ်နါခိၣ်ဒိၣ်န့ၣ်နီၤ ကွၢ်ဒၣ်လၢတၢ်မံကမၣ်ဘၣ်သးန့ၣ် ကွၢ်ဒၣ်လၢတၢ်မံကမၣ်ဘၣ်သးတဘျီညါဒီး ဝဲဖီၣ်န့ၢ်ဝဲဒၣ်လၢလၢတခါန့ၣ်နီၤ ဖီၣ်န့ၢ်ဝဲဒၣ်လၢတခါန့ၣ်နီၤ ပှၤထံၣ်ညါဒီးကရီဟးက့ၤဝဲန့ၣ် ဟးက့ၤဟးက့ၤဟးက့ၤကၠီၤဒၣ်တုၤညီလၢနတဲလၢ အသရၣ်တၢ်နါအိၣ်န့ၣ်နီၤ ဟးက့ၤကၠီၤဒၣ်တုၤလၢသရၣ်တၢ်နါအိၣ်တဘျီညါဒီး ပှၤသရၣ်တၢ်နါဒီးသူၣ်ခုသးခုနၤနီၤ. မ့မ့ၢ်လၢနတဲမူဆိဒီး ပှၤတၢ်နါလၢအအၢသီဒုးဒီး ကွၢ်တအဲၣ်မူဒိၣ်ဒိၣ်လၢၤဘၣ်နီၤ ထံၣ်ညါဒီး ဝဲတဲဝဲတၢ်နါ ဝဲတဲဝဲမူဆိဖးလံက့န့ၣ်နီၤ တၢ်လံၤဖိဧၢ ပှၤနၤတဂၤဒုး နဟဲမၤစၢၤဘၣ်ဖုဒုး ပှၤကမၣ်ဖးဒိၣ်လံ တဲဝဲ. နမၤစၢၤဘၣ်လၢပှၤဃၣ်ဃၢၤဒုးကဂ့ၤဒံး တဲဝဲ. နမၤစၢၤဘၣ်လၢယၤဒုးနကျဲကမၣ်ဖးဒိၣ်လံ. သးဒုးတမ့ၢ်သးကဲပှၤဂ့ၤပှၤဝါဘၣ်နီၤ, သးကဲဝဲပှၤအၢပှၤသီလီၤ. ပှၤကဲပှၤဂ့ၤပှၤဝါန့ၣ်လၢ တၢ်နါလၢန့ၣ်တဒူၣ်ဃီ တဲဝဲ. နဟဲမၤစၢၤတၢ်လၢပျုၤပူၤဒီး ပှၤကမၣ်ဖးဒိၣ်ညါ တဲဝဲ. တထံၣ်ညါန့ၣ်ဝဲနံၤဒီး ဟးဟး ဝဲဒီးမူဆိဖးလံက့န့ၣ် အပှ့ၤယီၤယဲနီၤ. အ့ဟ့ဒီး ဆိကမိၣ်သးဒီး ဒုးမံမီၢ်တၢ်ဒီး ဆိကမိၣ်သးလၢဟဲမၤတၢ်ဂ့ၤဒီး တဲဝဲ. တၢ်အံၤဒုးကဲထီၣ်က့ၤလၢတၢ်အၢတၢ်သီဒီး ပှၤနတဲ မူဆိဖးလံက့န့ၣ် ကိၢ်လိာ်မးကိၢ်လိာ် ပှၤလၢကထုးဒီးအကျိဒီး ပှၤအပျဲၢ်တၢ်နါန့ၣ် တၢ်ဒၣ်ညီနတဲ မူဆိဖးလံက့န့ၣ်နီၤ လီၤဃံညါဖဲန့ၣ် ပြၢနီၤ တနီၢ်သးလၢသး ပနီၣ်ဝဲအသးန့ၣ်နီၤ. ပှၤမ့မ့ၢ်လၢတၢ်နါဒီးအပျဲၢ်ခံဂၤသၢဂၤန့ၣ် ကဲ ပျဲၢ်ဖိဘီၣ်ဖိဧၢ, အအံၤဒုးပကဘၣ်စံၣ်လီၤတဲဝဲ, ဘၣ်ဃးလၢတၢ်လီၢ်တၢ်ကျဲလီၤဒီးပအိၣ်တသ့လၢၤဘၣ်နီၤ. တထံၣ်ညါန့ၣ်နီၤ ပှၤနီၤ ဝဲ တချုးလၢဝဲစံၣ်ဒံးဘၣ်န့ၣ် ဝဲကုၢ်ဒၣ်ဝဲအလၢ်လၢန့ၣ် ကွၢ်လီၤဝဲဒၣ် အ့ ပဝဲကပြုၢ်ကပြီၤဖဲန့ၣ်ဒီး ပှၢ်တဘ့ၣ်န့ၣ်အပူၤန့ၣ် သူၣ်ခုသးခုလံနီၤ. ဃိးဒီးပစံၣ်ဝဲန့ၣ်ဒီး တၢ်နါခံဒုသၢဒုန့ၣ်နီၤ ပှၤဒီးပာ်တ့ၢ်ဝဲန့ၣ်ဒီး မူဆိဖးလံက့န့ၣ်တဂၤနီၤ. ပှၤဒီးမူဆိဖးလံက့အီၤဒီး သးပနီၣ်သးဒီး အိၣ်ညီတယိာ်ယဲနီၤ. သးပနီၣ်သးအိၣ်ညီတယိာ်ဒီး ပှၤနီၢ်သးဒီး အ့အ့ဒီးတဲဝဲ ကိာ်ဘိဆါဒိၣ်လံနီၤ တဲဝဲ. ပှၤထံၣ်ညါဒီး ဒီးမ့ၢ်သးဘၣ်ယိၣ်တၢ်မနုၤလဲၣ်နီၤ, ပနီၣ်ဘၣ်ဝဲအီၤလၢမနၤန့ၣ်နီၤ တဲဝဲ, တၢ်နၤန့ၣ်နီၤ တဲဝဲ ယကထုးထီၣ်ဒီးယကခးဒီးအဝဲ ကျဲန့ၣ်တီလၢကိးကၢခံနီၢ်သး, ယသးပ့ၤနီၣ်ဝဲသးန့ၣ်နီၤ ပှၤထံၣ်ညါဒုး တဲမိၤဆိဖါလ့က့န့ၣ်နီၤ ပှံၤဒီးမၤပှံၤဒီးလီၤ, ထံၣ်ညါ တၢ်နၤတၢ်နၤ ယမၤစၢၤနၤဝံၤဒုးနမၤယၤယၤအံၤနီၤ, ပှၤတထံၣ်ညါန့ၣ် အဝဲအိၣ်ဝဲလၢမတဲလၢပျုၤကီၢ်တပၤန့ၣ်နီၤ, ဒ်သိးလၢအဝဲတစံၣ်အီၤလၢခိလၢၤဘၣ်နီၤ, အဝဲအိၣ်ဝဲလၢပျုၤကီၢ်န့ၣ်, ပှၤဝဲဟးဝဲန့ၣ် ဝဲဟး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 တၢ်န့ၣ်ဒီး ဝဲတိၢ်ဒီးဝဲလၢ တဲဖုအံၤသ့းန့ၣ်နီၤ အိၣ်ဒီးလၢပျုၤန့ၣ် အိၣ်ဒီးတဂၤယဲနီၤ, ဝဲတိၢ်ဒီးဝဲလၢဖုအံၤသ့းတပၤန့ၣ်နီၤ, ပှၤဖုအံၤသ့းစံးအီၤဒီး တၢ်လံၤခွါဧၢ, နကလဲၤဖဲလဲၣ်နီၤ, ပှၤတသ့ၣ်ညါလၢၤဘၣ် ဖုဧၢ တဲဝဲ, လၢပူၤကွံာ်န့ၣ်ဒုး ယဟဲမၤစၢၤဘၣ်တၢ်ဝံတၢ်နါ တဲဝဲ, ယဟဲမၤစၢၤဘၣ်တၢ်ဝံတၢ်နါန့ၣ်ဒီး လၢခံဒီးယမၤစၢၤအီၤန့ၣ်တဘျီညါန့ၣ်ဒီး ပှၤသးဆိကမိၣ်သးလၢ ကဲပှၤဂ့ၤပှၤဝါ ဒီးပှၤတဒူၣ်တဒုကဲပှၤအၢပှၤသီလဲလဲလီၤနီၤ, တဲပျးဝဲဒၣ် တဲဖုအံၤသ့းတပၤန့ၣ်, တၢ်လၢဖုအံၤသ့းတုၤလၢကဲဖုအံၤသ့းဖးဒိၣ်န့ၣ်နီၤ ဟဲလၢပျုၤန့ၣ်က့ၤလၢခိန့ၣ်နီၤ, တဲတၢ်လၢဖုအံၤသ့းန့ၣ်နီၤ, ပှၤဖုအံၤသ့းတဲ တၢ်လံၤဖိဧၢ, နမၤစၢၤတၢ်ဒုးကမၣ်လံ တဲဝဲ, တၢ်ဒ်သိးလၢတၢ်နါတဒူၣ်န့ၣ်ဒုး အိၣ်ဖဲနတဲပှၢ်တဘ့ၣ် အိၣ်ဖဲနတဲပျုၤပူၤဒုးနီၤ, ပှၤကဲပှၤအၢပှၤသီဒိၣ်ကတၢၢ်လီၤ တဲဝဲ, ခါကန့ၣ်န့ၣ် တဲဝဲ, နမ့ၢ်တလဲၤမၤသံဘၣ်ဒုးနီၤ ဘၣ်ဃးလၢ နတဲသးတၢ်နါလၢအိၣ်ဒီးခူဒီးဝ့ၢ် အိၣ်ဒီးဟံၣ်ဖိဃီဖိ အိၣ်ဒီးဒူဖိသဝီဖိတဒူၣ်န့ၣ်ဒုး အလၢတဖျၢၣ်န့ၣ်ဒုး မ့ၢ်တန့ၢ်က့ၤဝဲဒၣ်ဘၣ်ဒုး ပှၤတဲဝဲ, ဘၣ်ဃးလၢ အဒူပူၤသဝီပူၤန့ၣ်ဒုး တမုာ်တခုၣ်ဘၣ်နီၤ, ဖုအံၤသ့းတဲပျးန့ၣ်နီၤ, ထံၣ်ညါန့ၣ်ဒုး အဝဲပီၢ်ယၢ်လီၤက့ၤအသးလံနီၤ, ဒ်သိးလၢနတဲမိၤဆိဖါလ့က့န့ၣ်နီၤ, မၤစၢၤတၢ်ဒီးကမၣ်ဖးဒိၣ်ညါနီၤ, ဆိကမိၣ်ထီၣ်ဝဲဒၣ်နီၤ, ဝဲအိၣ်ဝဲဒၣ်ဒီးဖုအံၤသ့းဖဲန့ၣ်နီၤ, အိၣ်ဝဲဒၣ်ဒီးဖုအံၤသ့းဖဲန့ၣ် ခံသီသၢသီဒုး ပှၤတဲဝဲဖုဧၢ, အံၤဒုး ယမ့ၢ်သးလဲၤညါလၢတၢ်နါနတဲလၢ အသးဂ့ၤအသူၣ်ဂ့ၤသးဝါတဒူၣ်န့ၣ် ဒီးနမ့ၢ်လဲၤဒုးဖုဒုးကလဲၤဆှၢနၤဒီးနီၤ, ဖဲန့ၣ်ဆၢကတီၢ်ဝဲပျးသးခံဒီးဖုအံၤသ့းအီၤဒုး ဝဲလဲၤယဲလီၤနီၤ, ဝဲလဲၤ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 တုၤဝဲလၢတၢ်နါလၢအသူၣ်ဂ့ၤအသးဝါတဒူၣ်န့ၣ်နီၤ, ဝဲလဲၤတုၤတဘျီညါဒီး ဝဲလဲၤညါလၢတၢ်နါခိၣ်ဒိၣ်န့ၣ်နီၤ, ဝဲလဲၤတုၤလၢတၢ်နါခိၣ်ဒိၣ်တဘျီညါန့ၣ်နီၤ, ဒ်သိးလၢတဲတၢ်နါခိၣ်ဒိၣ်န့ၣ် ကွၢ်ဃီၤဒီး ပှၤသ့ၣ်ညါဝဲဒၣ်လံနီၤ, တၢ်လၢညါဒုး ဟဲမၤအၢမၤသီဘၣ်ဒီး ပှၤတဘျုးဝါယဲနီၤ, ဝဲလဲၤဝဲန့ၣ်နီၤ, ဝဲဃ့ကညးက့ၤဝဲတဲဒ်သိးလၢ တၢ်နါလၢခိၣ်ဒိၣ်လၢဖုသးပှၢ်တဂၤန့ၣ်, ပှၤတဲဝဲဖုဧၢနီၤ, အအံၤဒုးမၤတဘၣ်ဘၣ် တဲဝဲဝံသးစူၤနီၤ, လၢအပူၤကွံာ် လၢယနာ်ကမၣ်ဘၣ်တဲတၢ်နါလၢအၢသီတဒူၣ်န့ၣ် အခိၣ်ဃိန့ၣ်တဲဝဲ, ခါကန့ၣ်ဒုး ဝဲန့ၢ်ဝဲလၢဖျၢၣ်န့ၣ်ဒီး တုၤခါကန့ၣ်ဒုး ဝဲစံၣ်န့ၣ်လီၤမၢ်ပ့ၢ်တဲဝဲ, တထံၣ်လၢၤဘၣ်တဲဝဲ, ဝဲကၠီၤဒၣ်ဒီးလၢဖျၢၣ်န့ၣ်, ဖုတဲအီၤ အအံၤဒုးဘၣ်ဃးလၢလၢဖျၢၣ်ဒုးတဲဝဲ, နကဘၣ်လူၤန့ၢ်က့ၤယၤ တဲဝဲ, နလူၤန့ၢ်က့ၤယၤမ့ၢ်တန့ၢ်ဘၣ်ဒုး ဘၣ်ဃးလၢယဒူပူၤသဝီပူၤဒုး ပှၤတဲဝဲ ဒူဖိသဝီဖိဒုး အိၣ်ဝဲတမုာ်တယုၢ်ဘၣ်, ပှၤတဲမိၤဆိဖါလ့က့ဒုး ပှၤတၢ်ဆိကမိၣ်ဒုး ကဘၣ်လူၤဒုးကီနၤတဲဝဲဒီး ပှၤဘၣ်မၤကလဲၣ်နၤနီၤ, ပှၤထံၣ်ညါဒုး ဒ်သိးလၢတၢ်နါဖုသးပှၢ်တၢ်နါဒီး လိၣ်ဘၣ်က့ၤဝဲတဲလၢဖျၢၣ်န့ၣ်ယဲဒီးနီၤ, တၢ်လၢဒီးကစၢ်လီၤဒီးနီၤ, ထံၣ်ညါဒုးဝဲတဲတကိးဒၣ်ဖဲန့ၣ်ဝံၤတဘျီညါနီၤ ဝဲဟဲက့ၤဝဲန့ၣ်နီၤ, ဒ်သိးလၢတဲ အမိၢ်အပၢ်န့ၣ် တဲမိၤဆိဖါလ့က့အမိၢ်အပၢ်ဒီး ပှၤအိၣ်ခိးကွၢ်လၢ်ဝဲအဖိခွါခိၣ်ဒီးနီၤ, ထီၣ်ဘးညီလၢနတဲဒီလါဒီး တထံၣ်အဖိခွါတဂၤဒီး တၢ်ဟးက့ၤလၢာ်ဒီး အ့ ဒီးတဲဝဲပှၤမုၣ်ပှၢ်ဧၢ ဒီးမ့ၢ်နဖိခွါတဂၤဒီး အတၢ်လဲၤတုၤက့ၤတုၤဖဲလဲၣ်ဒီး ဘၣ်သ့ၣ်ညါလဲၣ်နၤတဲဝဲ တယာ်တဘၣ်လၢၤဘၣ်ဒီးတဲဝဲပှၤဖုပှၢ် အမၤတၢ်မ့ၢ်ဝံၤမ့ၢ်စ့မ့ၢ်လ့ခဲဂီၤဒီး ကဟးက့ၤယၤဒီး တဲဝဲတၢ်တဲဝဲ သးလဲၤတၢ်တဝီညါဒီးနီၤ ကဘၣ်ယံာ်ကဘၣ်မီၢ်ဒီးနီၤ ကစၢ်ဒီးတဲလီၤတံၢ်ဝဲတသ့ဘၣ်ဒီးတဲဝဲ အၢဒီးတဲဝဲ မ့မ့ၢ်ကန့ၣ်ကန့ၣ်ယၤနီၤ ဒ်သိးလၢနတဲ ဖါလ့က့အီၤန့ၣ် အိၣ်ဝဲဒီးဖုအံၤသ့းန့ၣ်နီၤ အိၣ်ဝဲဒၣ်ဒီးဖုအံၤသ့းန့ၣ် ပှၤဖုအံၤသ့းတဲအီၤ အအံၤဒုးနီၤ တၢ်လံၤခွါဧၢ ဘၣ်ဃးလၢ တၢ်နါတဒူၣ်န့ၣ်ဒုး အအိၣ်ဒီးတယံာ်တဘိးဘၣ် ကအိၣ်ဒၣ်လၢနတဲ လ့ဖးသူတဖျၢၣ်န့ၣ်နီၤ လ့ဖးသူတဖျၢၣ်န့ၣ်ဒုး ပှၤ နကလဲၤမၤန့ၢ်က့ၤလၢာ်ဒီးကီနၤတဲဝဲ နကလဲၤဃုန့ၢ်က့ၤလၢာ်ဒီးပှၤဖးကီညါ တချုးလၢနလဲၤဒံးဘၣ်ဒီးတဲဝဲဖုဒုးနီၤ ဟ့ၣ်နၤဒီးတၢ်လီၤတိၢ်လီၤဆီတအိၣ်ဘၣ် နၤလၢနတဲ ဒီသူပူၤတဘ့ၣ်နီၤ ဒီသူအပူၤတဘ့ၣ်န့ၣ် အအံၤ တဲဝဲဒီဘ့ၣ်န့ၣ် ကဲဝဲအိၣ်ဒီးတၢ်အူတၢ်ပီန့ၣ်ခဲလၢာ်လီၤ. ဘၣ်ဃးလၢတၢ်နါတဒူၣ်န့ၣ် နခးလၢကျိယၤန့ၣ် တဘၣ်တၢ်နီတမံၤဘၣ် တဲဝဲ နကဘၣ်မၤလၢဒီလီၤ တဲဝဲ. ထံၣ်ညါန့ၣ် ဖုသ့န့ၣ်ထုးထီၣ်ဝဲလၢဒီတဘ့ၣ်နီၤ. ဖုသ့ထုးထီၣ်လၢဒီတဘ့ၣ်ဝဲန့ၣ် ဖုသ့န့ၣ်ဟ့ၣ်လီၤဝဲအီၤန့ၣ် ဖုသ့ဟ့ၣ်လီၤဝဲတဘျီညါ ဝဲဖီၣ်န့ၢ်ဝဲဃဲနီၤ ဝဲဘါလီၤဝဲဒၣ်ဖုသ့န့ၣ် အအံၤဒုးဖုဧၢ ခဲမုၢ်ဆ့ၣ်ဒုးဘၣ်ဒီး ယကဘၣ်လဲၤလီၤ တဲဝဲ. ယမ့ၢ်တလဲၤဘၣ်ဒုးတသ့ဘၣ် တဲဝဲ တၢ်လဲၤန့ၣ်အီၤဒုး ယဖုတၢ်နါဒုးလၢအဂ့ၤတပၤဒုးအိၣ်ခိးပာ်ယၤလံ. ဒ်သိးလၢယမၤစၢၤဘၣ်ဒ်သိးလၢအအၢတဒူၣ်ဒုး လၢအဂ့ၤတဒူၣ်ဒုး ယဘၣ်မၤစၢၤဒါက့ၤယဲလီၤ တဲဝဲဖုသ့ယါန့ၣ်. ဖုသ့ဒုးပှၤကွၢ်ဝဲ ဖိသၣ်ဖိတဂၤဒုး တၢ်ဆိကမိၣ်ဒုးဖးတုၤညါ တၢ်သ့ၣ်ညါဖးအိၣ်ညါ ပှၤ တၢ်ဆိကမိၣ်နၢ်ပၢၢ်ဒုးဖးထီၣ်ဘးညါနီၤ ဆိကမိၣ်ထီၣ်ဝဲလၢအသးပူၤ ဒ်လၢတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ဝဲဟိးထီၣ်ဖီတ့ၢ်အီၤ မၤန့ၢ်ဖုသ့တၢ်အီၣ်တၢ်အီဝံၤတဘျီညါန့ၣ်ဒီး ဝဲတဲဖုဧၢ အအံၤဒုးယကလဲၤလီၤနီၤ. ဝဲဘါလီၤဒၣ်ဖုသ့သၢထံၣ်အီၤန့ၣ် ဝဲလဲၤယဲလီၤ. တဲမုဆိန့ၣ် ဝံထီၣ်ဝဲဒီးကျိတခိၣ်နီၤ ပာ်ထီၣ်ဝဲဒၣ် ဒီးဒီတဘ့ၣ်ဒီးလဲၤဝဲန့ၣ်နီၤ ဝဲလဲၤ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 န့ၣ် ပှၤ လဲၤနီၤ ပှၤလူၤဃုကွၢ်ဒၣ်ဘၣ်ဃးလၢလ့တဖျၢၣ်န့ၣ် တထံၣ်ဝဲဒၣ်ဘၣ်နီၤ. အ့ဒီးတၢ်ဒုးမုၢ်ကဟါလီၤဒီး ဟးဃုတၢ်ဒုးနီၤ တထံၣ် မၤကၢ်လဲၣ်လီၤနီၤ. ဒ်သိးလၢတဲတၢ်နါဒုးသ့ၣ်ညါဝဲဒၣ်လံနီၤ မုဆိဒုးသးတမုာ်ဘၣ်ဒီး ကဟဲလူၤကဟဲမၤကၢ်ယၤဒုးသ့ၣ်ညါဝဲဒၣ်လံနီၤ တထံၣ်ညါန့ၣ်ဒုး ဝဲမံတ့ၢ်ဖဲနတဲ ကျဲန့ၣ်တသီနီၤ တဲမုဆိနီၤ မုၢ်ဆ့ၣ်ထီၣ်ဒုးဝဲလဲၤလီၤ. ဝဲလဲၤလီၤန့ၣ် ဝဲလဲၤလဲၤဝဲကွၢ်ကၠိဝဲ ဘၣ်ဒီးဖုသ့တဲယၤဒုး ကဘၣ်မ့ၢ်လ့တဖျၢၣ်လီၤ တဲဝဲနီၤ ကွၢ်လ့တဖျၢၣ်ဒုး သူကရံၣ်ဒီးပူၤဒုးအိၣ်ညီ လ့တဖျၢၣ်ဒုး ပှၤဘၣ်ဃးလၢ ကရၢဃာ်တၢ်ဒီးတၢ်အူတၢ်ပီဒီးကနါယဲလီၤ နတဲတၢ်နါတဒူၣ်န့ၣ်နီၤ. ဝဲလဲၤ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 ဝဲကွၢ်အ့ဟ့နီၤ တၢ်ဒုးဘၣ်လဲၤနုာ်လီၤကျဲကၢ်လဲၣ်လီၤနီၤ. မၤသ့မၤဘၣ်ဝဲလဲၣ်နီၤ မုဆိဒုး ပှၤဒ်သိးလၢတၢ်သ့တၢ်ဘၣ်အိၣ်ဘၣ်န့ၣ် ဒ်သိးလၢတၢ်သ့တၢ်ဘၣ်အိၣ်ဒီးန့ၣ် ဝဲထုးထီၣ်ဝဲနဲလၢ တၢ်အူတၢ်ပီလၢအပၢ်ဟ့ၣ်ယုၢ်ဟ့ၣ်သးန့ၣ်နီၤ ဝဲစးထီၣ်သိဝဲဒၣ်နီၤ. ဝဲအူလီၤဒၣ်ဖဲန့ၣ် သ့ၣ်ညါမ့ၢ်ဆိယဲလီၤနီၤ သ့ၣ်ညါအူလီၤဒၣ်ဖျိနီၤ ဝဲလဲၤဝၢ်ဝဲဖျိညါယဲနီၤ. လဲၤဝၢ်ဝဲဖျိတဘျီညါဒီး ဝၢ်ဖျိန့ၣ်မ့ၢ်လဲၣ် တဲဝဲလၢကဘၣ်နုာ်လီၤကျဲဖဲလဲၣ်နီၤ. ပှၤတယာ်ဝဲတဘၣ်ဘၣ်နီၤ တထံၣ်ညါန့ၣ်ဒုး တၢ်တထံၣ်ညါဒီးတၢ်ကီလံယၤဒီးနီၤ မုဆိဂီၢ်ဒီးနီၤ ဝဲကွၢ်ဒၣ်ပှၤ ဝဲကွၢ်လီၤကွၢ်လီၤ အ့ၣ်ဒီးတၢ်ပူၤဟိအိၣ်လၢတဆူဒီးအိၣ်ညီတစဲးဖိဒီးနီၤ. ဒုးပှၤမၤသ့မၤဘၣ်ဝဲလဲၣ်နီၤ. ပှၤမုဆိန့ၣ်ဒုး အအံၤဒုးတဲဝဲ ယကအိၣ်ခိးဖဲဒ်တဲဝဲ ယကပျၢ်လီၤညီလၢယဖျၢၣ်လၢယပၢ်ဟ့ၣ်လီၤယၤဒ်နီၤ. ဝဲထုးထီၣ်ဝဲသ့လၢအူန့ၣ်နီၤ ဝဲထုးထီၣ်ဝဲတဘျီညါဒီး ဝဲအူလီၤဝဲဒၣ်ဒီးတၢ်အူတၢ်ပီန့ၣ်နီၤ. တထံၣ်ညါန့ၣ် အဖျၢၣ်န့ၣ် လဲၤဝၢ်ဝဲလၢတဲလ့ပူၤဆံးဆံးတဆူန့ၣ်နီၤ. ဖျၢၣ်န့ၣ် လဲၤဝၢ်ဒၣ်ဖဲန့ၣ်ဝဲတဘျီညါ ပှၤတထံၣ်ညါန့ၣ်ဒုး ဒ်သိးလၢ တဲတၢ်နါတဒူၣ်ဒီးထံၣ်ဝဲလံနၤ ဖျၢၣ်တဒူၣ်ဒီးဟဲလံနၤ ဖျၢၣ်ခါဒုး တမ့ၢ်ပှၤဂုၤပှၤဂၤဖျၢၣ်ဘၣ် ကဘၣ်မ့ၢ်မုဆိဖးလံက့ဖျၢၣ်လီၤတဲဝဲ. တထံၣ်ညါန့ၣ် တၢ်ဝါလီၤတၢ်အ့ၣ်ပ့ၤပၢၤဝဲဒၣ်ဖဲန့ၣ်န့ၣ်ဒီး ပှၤကစံၣ်ထီၣ်ဝဲဒၣ် စံၣ်ထီၣ်ဝဲတချုးလၢ စံၣ်ထီၣ်ဝဲကျဲလၢန့ၣ်တပၤဒီး ပှၤတထံၣ်ညါဒုး မုဆိဒုးလဲၤတရီအခိၣ်လံနၤ. လၢမုဆိလဲၤတရီအခိၣ်ကစံၣ်ထီၣ်န့ၣ် တဲမုဆိန့ၣ်နီၤ ပှၤဖီဃီၤတၢ်ဒီဒီဝဲနၤ ဖျါအူထံဃီန့ၣ် တဲဘၣ်ဝဲဒၣ်ဒီဒီတၢ်အူတၢ်ပီတဘ့ၣ်န့ၣ် ပှ့ၤကိးပသူညါ ဝဲ ပှၤတထံၣ်ညါဒုး မ့မ့ၢ်လၢနတဲ တၢ်နါခိၣ်ဒိၣ်သံဝဲန့ၣ်နီၤ ပှၤအိၣ်တ့ၢ်က့ၤလၢအပျဲၢ်ခံဂၤနီၤ ပှၤမုဆိန့ၣ် ဝၢ်လီၤမၤသံကဒါဖဲန့ၣ်တဘျီဃီနီၤ ခံဂၤသၢဂၤန့ၣ် ပှၤတထံၣ်ညါန့ၣ် မၤသံဝဲလၢကျ့နၤနီၤ. မုဆိမၤသံဝဲတဘျီညါဝဲန့ၣ်နီၤ တကၠိဖိန့ၣ် တၢ်ကဲထီၣ်က့ၤဝဲဒ်သိးလၢ နတဲတၢ်သဝံန့ၣ်နီၤ တၢ်ခုၣ်ဒီးခုၣ်ဒီးဒီး ပလီၤမၢ်ဝဲဖဲန့ၣ် မ့ၢ်လၢနတဲမုဆိအီၤန့ၣ်နီၤ လူၤဃုဝဲလၢဖျၢၣ်န့ၣ်နီၤ လူၤဃုလူၤဃုလူၤဃုဝဲ ထံၣ်ဝဲလၢဖျၢၣ်ညါန့ၣ်နီၤ ဖီၣ်န့ၢ်ဝဲဃဲ ဖီၣ်န့ၢ်ဝဲဒၣ်ဝံၤတဘျီညါန့ၣ် ပဟဲက့ၤကၠီဝဲဒၣ်န့ၣ် ဟဲက့ၤကၠီဝဲလၢ နတဲလ့ချၢ ဟဲက့ၤကၠီဝဲ ဟဲက့ၤ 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 ဟဲက့ၤတုၤဝဲလၢဖုသ့ၣ်အိၣ်န့ၣ်နီၤ ဟဲက့ၤတုၤလၢဖုသ့ၣ်အိၣ်တဘျီညါန့ၣ်နီၤ ဒီးဖဲလဲၣ်နီၤ တၢ်လံၤခွါ နလဲၤဒၣ်ဒုးဝံၤလံဧါ ခါကန့ၣ် ဖု ယလဲၤဒုးဝံၤလံမး တဲဝဲ ဘၣ်ဃးလၢတၢ်နါသ့ၣ်တဖၣ်န့ၣ်ဒုး ယမၤသံအီၤဝံၤလံ တဲဝဲ. တ တၢ်နါတကျးန့ၣ် တမ့ၢ်အိၣ်အါဘၣ်, လၢပူၤကွံာ်န့ၣ် ယထံၣ်သၢဒုလီၤနီၤ. တဲဝဲတၢ်အိၣ်သၢဒုလဲၣ်, တၢ်နါသၢဒုန့ၣ် လၢညါန့ၣ် ဖုကတဲပျးနၤ အကဲဝဲပှၤတဒူၣ်ဃီပှၤထၢဃီလီၤ. လၢခံန့ၣ် အတဘၣ်ဂီၢ်ဖီၣ်ဒ့သးဘၣ်ဒ်လဲၣ်န့ၣ် အဝဲသးလီၤဝဲလၢပျၢၤမး လၢခံဝဲန့ၣ် အသုသ့ၣ်န့ၣ် လီၤမုၢ်လီၤဖးဝဲန့ၣ် ကန့ၣ်တၢ်လီၤ. ပှၤတဖုသ့စဲပျးဝဲ ကန့ၣ်တဘျီန့ၣ် နမ့ၢ်ယၤလၢပျၢၤဒီး ယကဘၣ်လဲၤကၠီန့ၢ်က့ၤ သးဖုတၢ်နါလၢ လ့အိၣ်ဖဲဒူပူၤတဝီပူၤန့ၣ်ဧါဒီး ဖုသ့တဲအီၤ နကဘၣ်လဲၤကၠီဖဲန့ၣ်လီၤ တဲဝဲ. ဒ်သိးလၢနတဲမုၢ်ဆ့ၣ်ထီၣ်တဘျီညါန့ၣ် ဝဲဝံၤဒီးဝဲဒၣ်ဒီးအထၢတဖျၢၣ်ဒီးအလၢပျၢၤ ဝဲလဲၤဝဲန့ၣ်နီၤ. ဝဲလဲၤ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  ဝဲ နတဲတၢ်နါအဖိအလံၤထံၣ်ထီၣ်ဝဲဒၣ်လၢနတဲမိၤဆွဲကၠီၤလၢာ်ထံၣ်ညါန့ၣ် ဝ့ၢ်နီၤ သူၣ်ခုသးခုဝဲ ဝဲ ထံၣ်ညါဒီး တဲဝဲ ပထံပကီၢ်ပဟံၣ်အ့ တဲဝဲပခူပဝ့ၢ်ဒီး တဲဝဲပဟံၣ်ပဃီဒီးကဘၣ်မုာ်ထီၣ်တကဲးနီၤ. ဝဲလဲၤလီၤဝဲဒ်သိးလၢ နတဲတၢ်နါသရၣ်တအိၣ်န့ၣ်နီၤ. လဲၤလီၤလၢတၢ်နါသရၣ်တအိၣ်န့ၣ် ပှၤတဲဝဲဖုဧၢ အအံၤဒုးခါကန့ၣ်ဒုး ဘၣ်ဃးလၢနလၢဂ့ၤလၢဝါတဖျၢၣ်ဒီး ယလဲၤမၤစၢၤန့ၢ်က့ၤနၤဒုးန့ၢ်လံ တဲဝဲ. လၢပူၤကွံာ်ဒီး ယတသ့ၣ်ညါယဘၣ် တဲဝဲ. အဖုတဲအီၤတဘၣ်တၢ်နီတမံၤဘၣ်. လၢဖျၢၣ်ဒုးမ့ၢ်တအိၣ်ဘၣ်ဒီး တဲဝဲ သးဖိသးလံၤသ့ၣ်တဖၣ်ဒီးနီၤ အိၣ်တမုာ်ဆိတမုာ်ဘၣ် တဲဝဲ. ခါကန့ၣ်ဒုး တဲဝဲ သးလၢဟဲက့ၤလံယၤဒီး ပှၤတဘၣ်လိာ်ကိၢ်တဘၣ်လိာ်ဂီၤနီတမံၤလၢၤဘၣ်. ဘၣ်ဃးလၢနီၤ ပအိၣ်လၢပျုၤပူၤ ပကဲတၢ်ဝံတၢ်နါသ့ၣ် ဒ်သိးပကဲပှၤကညီ ပအိၣ်လၢဒူလၢခိၣ်လီၤ တဲဝဲတၢ်လံၤဖိဧၢ ဒ်သိးလၢ မိၤဆိဖးလံာ်က့ၤဆိကမိၣ်ဝဲဒၣ်ဒုးမ့ၢ်နီၤ, ပအိၣ်လၢဒူလၢခိၣ်အတကါအံၤ တဲဝဲ ပအိၣ်လၢပျုၤပူၤဒီး ပကဲတၢ်ဝံတၢ်နါတကါအံၤ တဲဝဲ, အီၣ်တၢ်အီတၢ်န့ၣ် ဒ်သိးသိးလီၤတမုၢ်နီၤ ဆိကမိၣ်ဝဲဒၣ် ပှၤ ဝဲတဲဒၣ်ဒီးနတဲဖုတၢ်နါဝံၤတဘျီညါဝဲန့ၣ်နီၤ ဖုတၢ်နါန့ၣ် တဲအီၤ အအံၤဒုးတၢ်လံၤဖိနီၤ နမ့ၢ်မၢသးဟဲဃ့ၢ်ဟဲဟးလၢခံန့ၣ် တဲဝဲ နဟဲညီလီၤ တဲဝဲ တဘၣ်လိၣ်လၢပှၤလဲၤကိးနၤ ပှၤလဲၤကၠီၤဒုးနၤလၢၤဘၣ် တဲဝဲ. တဲဝဲလၢမ့ၢ်ချုးမ့ၢ်ဒး တၢ်ချုးတၢ်ဒးမ့ၢ်အိၣ်ဒုး ပှၤဘၣ်ဒီးယကဟဲ တၢ်ယဟဲတၢ်ဒုး တ့တၢ်ထီၣ်ညီလၢ ဒီလါလံယဲ တဲဝဲ လၢတလါဘျဲၣ်လံယဲ တဲဝဲ. ပှၤလၢန့ၣ်ဟီဒုး ယမိၢ်ယပၢ်အိၣ်လၢလီၢ်ခံန့ၣ် မ့ၢ်သူၣ်ကိၢ်သးဂီၤတၢ်လၢယဂီၢ်လံဧါဒီး ပှၤတသ့ၣ်ညါဘၣ် ဖုဧၢ တဲဝဲ. သ့ၣ်ညါန့ၣ်ဝဲ ပှၤဖုန့ၣ်စံးဘျုးစံးဖှိၣ်ဝဲ တဲမိၤဆိဖးလံာ်က့ၤဝံၤတဘျီညါလီၤန့ၣ် ပှၤတဲဝဲဖုဧၢ ယကဘၣ်က့ၤလီၤ တဲဝဲ. ဝဲဟူးလီၤဒီးဝဲဟဲက့ၤဝဲန့ၣ်နီၤ ဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤဒီးဝဲဖုသ့ၣ်အိၣ်န့ၣ်နီၤ တၢ်ဖုသ့ၣ်န့ၣ်မၤစၢၤအီၤယဲနီၤ ဟဲက့ၤလၢဖုသ့ၣ်အိၣ်တဘျီညါန့ၣ်ဒုး ပှၤ ဖုဧၢ အအံၤဒုး ခဲမုၢ်ဆ့ၣ်ဒုး ယကဘၣ်က့ၤလီၤ. ဒီးခါကန့ၣ်ဒုး ဘၣ်ဃးလၢနီၤ တၢ်ဝံတၢ်နါလၢအၢသီတဒူၣ်န့ၣ်ဒုး ယမၤသံအီၤဒုးဝံၤလံနီၤ ခါကန့ၣ်ဒုး ယကဘၣ်က့ၤလီၤ. ဒီးလၢကဘၣ်က့ၤကျဲဖဲလဲၣ်ဒုးဖုဧၢနီၤ ယက့ၤတဘၣ်ဘၣ်. ပှၤဖုသ့ၣ်တဲအီၤတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ဘၣ်ဃးလၢတၢ်သ့ၣ်တဖၣ်န့ၣ် ဖုဒုးဆှၢနၤသ့လီၤနီၤ. သ့ၣ်ညါဒ်သိးလၢ တဲမုၢ်ဆ့ၣ်နီၤန့ၣ် ဖုသ့ၣ်န့ၣ်နီၤ ပှၤ ဟူးထီၣ်ဝဲန့ၣ်နီၤ ဟဲဆှၢက့ၤဝဲတဲမိၤဆိဖးလံာ်က့ၤန့ၣ်နီၤ ဟဲဆှၢဟဲဆှၢတုၤဝဲဒၣ်ဒီးလၢ နတဲလၢခိတပၤနီၤ တုၤလၢခိတပၤဒီးတုၤဝဲဖဲနတဲချၢၣ်လၢအလဲၤနံၤအခီၣ်ထံးတခိၣ်န့ၣ်နီၤ ပှၤတထံၣ်ညါဒီး ပှၤတဲမိၤဆိဖးလံာ်က့ၤဒီး ကွၢ်နီၣ်ကွၢ်ကျဲဒၣ်တဘၣ်ဒီး အ့ဟ့ဒီး တဲဝဲတၢ်လီၢ်တၢ်ကျဲတကျါဒီး ဘၣ်ယၤယဟဲလၢညါတမျိုးဒီး ခါကန့ၣ်ဒီးတမျိုး ပှၤတထံၣ်ညါဒီး ဝဲကွၢ်ကွၢ် မ့ၢ်မးတဲဝဲ သးဟဲမံဖဲ ချၢၣ်ဖးဒိၣ်ထူၣ်ခီၣ်ထံးလီၤ. လၢနတဲဖုသ့ၣ်အီၤန့ၣ်နီၤ တၢ်တဲအီၤ ပှၤ အအံၤဒုးတၢ်လံၤခွါဧၢ ဖုဒုးကဘၣ်က့ၤလီၤတဲဝဲ ဖုဒုးပှၤ က့ၤပျးနခံတသ့ဘၣ် ဖုဒုးဘၣ်အိၣ်ဃာ်လၢန့ၣ်လီၤ တဲဝဲ. အၢဒီးနီၤ ဖဲန့ၣ်ဆၢကတီၢ်န့ၣ် အဝဲစံးဘျုးစံးဖှိၣ်ဝဲဖုသ့ၣ်ဘါလီၤဝဲဒၣ်ဖုသ့ၣ်ဝံၤတဘျီညါဝဲန့ၣ် ဝဲဟဲက့ၤဝဲန့ၣ်နီၤ ဖုသ့ၣ်အီၤတက့ၢ် ကဒါက့ၤလၢပျုၤတပၤ ဝဲဟဲက့ၤ လၢခိတပၤန့ၣ်နီၤ ဝဲဟဲက့ၤ ဟဲက့ၤ ဟဲက့ၤဒ်သိးလၢ ဘူးဒီးလၢနတဲတဝီဃၢၤလံနီၤ ထံၣ်ညါဒီး ပှၤနတဲဒူဖိတဝီဖိန့ၣ်နီၤ တၢ်ထံၣ်ဒီး အ့ဒီးတဲဝဲမိၤဆိဖးလံာ်က့ၤဧၢ တဲဝဲ နလဲၤမးတၢ်မိၤဆိတဘျီညါဒ် နလီၤမၢ်ညီထီၣ်ဘးညီလၢဒီဒီလါတုၤညီလၢခံလါညါဒီးနတၢ်ဒုး အိၣ်နတၢ်ဒုးတမီၢ်ကံတမီၢ်ကီးလဲၤတုၤညီဖဲလဲၣ်နၤတဲဝဲ. တဲဝဲသးလဲၤမၤစၢၤပှၤညီလၢန့ၣ်တဲဝဲ ဒီးလဲၤမၤစၢၤပှၤညီသ့ၣ်ဂၤလီၤမၢ်ညီဒီဒီလါညါတမ့ၢ်ဘၣ်အံၤတဲဝဲ. ပှၤသ့ၣ်ညါလၢၤဘၣ်တဲဝဲ ဒီဒီလါ ဒီဒီလဲၤအကျၢၤလၢၤဘၣ်တဲဝဲ. မၤတုၤလၢတၢ်မၤဝံၤန့ၣ်မးဟဲက့ၤလီၤ. သ့ၣ်ညါဒီးဝဲတဲတဲဝဲန့ၣ် ဝဲက့ၤဝဲလၢအဒၢးန့ၣ် ဝဲက့ၤလၢအဒၢးတဘျီညါန့ၣ်နီၤ ပှၤ အမိၢ်ပၢ်ထံၣ်ဒီးန့ၣ် ဒီးဖိခွါဧၢ, ဒီးနလဲၤပသ့ၣ်မၤတၢ်ဒီး ပှၤလီၤမၢ်ညီပ့ၤ, လီၤမၢ်ညီ တၢ်လၢန့ၣ်ဟီဒီး တၢ်ဖံးတၢ်မၤတဝံၤဒံး တဲဝဲမိၢ်, တၢ်ဖံးတၢ်မၤမ့ၢ်ဝံၤဒီး တဲဝဲဟးက့ၤဘၣ်ဖးယံာ်လံ တဲဝဲ, မၤစၢၤတၢ်လၢန့ၣ်ဝံၤဒီး ဟးက့ၤယံာ်လီၤ တဲဝဲ, ယမၢကဒါက့ၤလၢနတဲဖုအသ့န့ၣ် တၢ်ဟဲဆှၢကဒါက့ၤသး တဲဝဲ, အိ နလဲၤလဲၣ်န့ၣ်မးနတိဖုသ့န့ၣ် ဒီးယလဲၤအိၣ်တၢ်န့ၣ်လၢပျုၤပူၤတပၤလံ တဲဝဲ, မ့ၢ်တၢ်မံၤန့ၣ်လၢတၢ်သံတပၤလံ ယလဲၤအိၣ်တၢ်န့ၣ်, အိ နတဲဒ်သိး နလဲၤလၢနတၢ်မံမီၢ်န့ၣ် ပှၤတၢၢ်နီၤဖိခွါနီၤ, ဒီးဒ်သိးဝဲလၢယတၢ်မံမီၢ်န့ၣ် ဝဲတဲပျးဝဲအပၢ်န့ၣ်ဘၣ်ဃးလၢ တၢ်ဂ့ၢ်န့ၣ်တဆီဘၣ်တဆီနီၤ, ပှၤတဲဒ်သိးလၢနတဲမူးဆိဖါလ့က့န့ၣ် ဝဲတဲပျးဝဲဒၣ်စ့လ့ဝံၤတဘျီညါန့ၣ် ဝဲတဲဝဲအပၢ်န့ၣ် ခီမ့ၢ်လၢသးခးလီၤခီၣ်သးလဲၣ်န့ၣ် ဘၣ်ဃးလၢတၢ်ဖိတၢ်လံၤဒီး သးတမၤသံနီတမံၤဘၣ် တဲဝဲပၢ်ဧၢ, သးလဲၤဒၣ်ရဲၣ်ဒၣ်ထံအီၤန့ၣ် လၢပျုၤပူၤဒီး သးဟးက့ၤန့ၣ် သးဟးက့ၤတုၤထံအီၤန့ၣ်လံလီၤ တဲဝဲ, တခါကန့ၣ်ဒုး တဲဝဲ သးမူသးဒါဒီးဝံၤလံ တဲဝဲ, ဘၣ်ဃးလၢမူးဆိတၢ်သ့တၢ်ဘၣ်ဒီး မူးဆိတၢ်ဖံးတၢ်မၤဒီး သးတမၤလၢၤဘၣ် တဲဝဲ သးကပျၢ်စုသးကပျၢ်ခီၣ်ဝံၤလီၤ. ဝဲတဲပျးဝဲအပၢ်န့ၣ် တထံၣ်ညါန့ၣ်ဒီး မူးဆိဖါလ့က့န့ၣ် ဝဲတမၤဝဲဒၣ်မူးဆိတၢ်ဖံးတၢ်မၤလၢၤဘၣ်, ဘၣ်ဃးလၢကျိဝၣ်သ့ၣ်တဖၣ်န့ၣ် ဝဲပာ်ဃာ်ကဒါဃဲနီၤ ဝဲအိၣ်က့ၤဝဲဒ်သိးနတဲ ပှၤမုၢ်ဆ့ၣ်မုၢ်ဂီၤန့ၣ် အီၣ်က့ၤဝဲနတဲသဲးသးလိၤဒ်သိးလၢအလီၢ်လီၢ်န့ၣ် မူးဆိဖါလ့က့နီၤ မူးဆိဖါလ့က့ လဲၤမၤစၢၤတၢ်နါလၢပျုၤပူၤဒီး အဂ့ၢ်အကျိၤဒုးကတၢၢ်ဖဲလီၤနီၤ တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ ဟဲကနၣ်စၢၤယတၢ်လၢပျၢၤသ့ၣ်တဖၣ် လၢဟဲဟ့ၣ်ဂံၢ်ဟ့ၣ်ဘါစၢၤယၤသ့ၣ်တဖၣ်နီၤ သုမ့ၢ်အဲၣ်ဒိးကနၣ်တၢ်လၢပျၢၤကလဲၣ်ကလီဒီး သုဟဲကွဲးလီၤလၢ comment နီၤ မူးဆိမ့ၢ်ဂ့ၤနီၤ ဖိၣ်ဃဲမ့ၢ်ဂ့ၤနီၤ မ့မ့ၢ်တၢ်တဖျၢၣ်ဒုးကတၢၢ်လံနီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤနီၤ တၢ်ဘျုး.